တနၤညါ ယကတဲပၠးသု ကီၤလၤဝါတၢ်ကတိၤတဖျၢၣ်ကိးဒၣ်လၢ exile government မ့မ့ၢ်လၢ ပှၤကညီဒ်ပကတဲမးလၢပဒိၣ်ကီၢ်ချၢန့ၣ်နီၤ, ပဒိၣ်လၢတအိၣ်လၢၤဘၣ်လၢ တအိၣ်လၢကစၢ်ထံလီၢ်ကီၢ်ပူၤတသ့ဘၣ် အိၣ်လၢကီၢ်ချၢန့ၣ်မ့ၢ်နီၤ, ပဒိၣ်လၢအကစၢ်တပၢဘၣ်ပြးဘၣ်အထံကီၢ်ဘၣ် အိၣ်လၢကီၢ်ချၢန့ၣ်မ့ၢ်နီၤ, အဝဲန့ၣ်ကီၤလၤဝါကိးဒၣ်လၢ exile government ဒီး exile government န့ၣ် ကီၤလၤဝါန့ၣ် ခွဲးလီၤဝဲဘျုးခါညါန့ၣ်, ခွဲးလီၤဝဲတကလုာ်ခံကလုာ် နတဟါညါန့ၣ် ယကတဲပၠးသု လၢ တဲလဲၣ် လၢအဖုၣ်လီၤ ယကတဲပၠးသုလၢ ဘျဲးဘျီဒီးတဲပၠးသုတဘၣ်ယံၤဘၣ် နာ်က့ဒီး ကတဲပၠးသုလၢ လၢကၠီပျီ ကလၢတၢ်ဆၢကတီၢ်ဖးယံၤမး တၢ်တထံၣ်အီၤဒ်န့ၣ် ယကပၠးသုလၢ တၢ်ဂ့ၢ်တၢ်ကျိၤအီၤဒ်န့ၣ် ပမ့ၢ်ကွၢ်လၢ Wikipedia, တၢ်လၢ Wikipedia ဒီး အတမ့ၢ်တၢ်လၢအလီၤတံၢ်လီၤဆဲးဘၣ် ဘၣ်ဆၣ်သနာ်က့န့ၣ် တၢ်ဂ့ၢ်တၢ်ကျိၤန့ၣ် အမျးကယၤ 67 80 န့ၣ် ဘၣ်လီၤ. မ့တမ့ၢ်လၢပှၤဆီတလဲဆီလါဝဲဘၣ်န့ၣ် နာ်က့တၢ်ဂ့ၢ်တၢ်ကျိၤလၢယကတဲတနံၤညါဒီး တမ့ၢ်လၢပတဲလဲၣ်လၢ အကဲဝဲတၢ်ဂ့ၢ်တၢ်ကျိၤတခါလၢ နဃုသ့ၣ်ညါလၢအါထီၣ်က့ၤသ့ဒီး နဃုမၤလီၤတံၢ်လီၤဆဲးဂ့ၤသ့မး, နမ့ၢ်ဘၣ်သးဃုသ့ၣ်ညါအါထီၣ်ဒီး မ့ၢ်အဲၣ်ဒိးမၤလီၤတံၢ်လီၤဆဲး. အဃိန့ၣ် အဝဲကွဲးဝဲဒၣ်လၢတၢ်လၢ တဲဝဲဒၣ်လၢ exile government န့ၣ် တဲဝဲဒၣ် a political group ပှၤတဒူၣ်လၢအဂဲၤထံရူၢ်ကီၢ်သဲး ဒီးပာ်လီၤသးဒ်အမ့ၢ်ပှၤဒူၣ်လၢအဖိးသဲစး ဒီးအိၣ်ဒီးအထံကီၢ်က့ၤ တဘျီတခီၣ်န့ၣ်မ့ၢ်နီၤ, တဘျီတခီၣ်န့ၣ် တအိၣ်ဒီးအထံကီၢ် အအိၣ်ဒီးထံကီၢ်တက့ၢ်ခီမ့ၢ်ဂ့ၤ, ဒီးမ့တမ့ၢ်ဘၣ်ဟီဒုန့ၣ် တဲဝဲဒၣ်လၢ အအိၣ်ဒီးအထံကီၢ် ဘၣ်ဆၣ်သနာ်က့ အဝဲတပၢဘၣ်အထံကီၢ်ဘၣ်, တအိၣ်လၢအကစၢ်ကီၢ်ပူၤတသ့ဘၣ် ခီမီ နီၢ်ကံၣ်နီၢ်ဟးမ့ၢ်ဂ့ၤ လၢပှၤဒုးပှၤယၤအီၤမ့ၢ်ဂ့ၤန့ၣ် အဝဲဘၣ်ဟးထီၣ်ဝဲဒၣ်လၢထံကီၢ် အထံကီၢ်ပူၤမ့ၢ် ကွဲးဖဲဖဲအံၤမ့ၢ်နီၤ, အကွဲးဝဲဒၣ်အဝဲအခီပညီန့ၣ် တုၤဝဲဒၣ်ဖဲဖဲ တုၤလၢဘၣ်ဟးအိၣ်လၢပှၤထံပှၤကီၢ်တုၤလၢအံၤမ့ၢ်နီၤ, တၢ်ခါဒီးဘၣ်လိာ်ဘၣ်ဃီနီၤက့ အဝဲန့ၣ် အဝဲကွဲးဝဲဒၣ်ဖဲဖဲအံၤ, အကစးထီၣ်ကွဲးဖဲဖဲအံၤ, ဒီးဟဲဝဲဒၣ်တုၤလၢ တုၤလၢအကတၢၢ်န့ၣ် ကွဲးဝဲဒၣ်လၢ the power instead of residing in the country အိၣ်လၢကစၢ်ထံကစၢ်ကီၢ်တသ့ဘၣ်, ဘၣ်ဟးအိၣ်လၢပှၤထံပှၤကီၢ် အကဲပဒိၣ် ကိးလီၤသးလၢပဒိၣ်မ့ၢ်ဂ့ၤ မ့ၢ်ဂ့ၤမ့ၢ် တၢ်သ့ၣ်တဖၣ်န့ၣ်မ့ၢ်နီၤ, အဝဲန့ၣ် အကွဲးလီၤဝဲကၢ်န့ၣ်မ့ၢ်နီၤ, အဝဲန့ၣ် ခီပညီန့ၣ် ကိးဝဲဒၣ်လၢ exile government ပတဲမးလၢပဒိၣ်လၢကီၢ်ချၢ ကဲပဒိၣ်လၢကီၢ်ချၢအီၤဒ်န့ၣ် ခွဲးလီၤဝဲဒၣ်တဘျုးခါညါ, တၢ်တခါန့ၣ် ပဒိၣ်လၢကီၢ်ချၢစံးယါန့ၣ် ပဒိၣ်တဖုလၢ အအိၣ်လၢကစၢ်ထံလီၢ်ကီၢ်ပူၤ, ဒီး အကဒဲကဒဲအ့ၣ်လိာ်သးလီၤဒီး ပှၤဒုးဖျိးထီၣ်ကွံာ်အီၤ, ပှၤဒုးဖျိးလီၤ ဘၣ်လဲၤစံၣ်အိၣ်လၢတၢ်လီၢ်အဂၤမ့ၢ်ဂ့ၤ, ဘၣ်စံၣ်အိၣ်လၢပှၤထံပှၤကီၢ်မ့ၢ်ဂ့ၤန့ၣ် အဝဲန့ၣ်ကိးဝဲဒၣ်လၢ ပဒိၣ်လၢကီၢ်ချၢယ့ၢ်လီၤ, ပဒိၣ်လၢကီၢ်ချၢတကလုာ်ယ့ၢ်လီၤ. အဟ့ၣ်ဝဲဒိယဲသိးလၢအံၤ အဝဲဒၣ် လၢအဟ့ၣ်ဝဲဒိယဲသိးလၢ Taiwan တၢ်ဂ့ၢ်န့ၣ်, Taiwan တၢ်ဂ့ၢ်န့ၣ် Taiwan တၢ်ဂ့ၢ်န့ၣ် လၢအပူၤကွံာ်န့ၣ် လၢ 1949 န့ၣ် Jackie Chan န့ၣ် Jackie Chan န့ၣ် အဝဲဒၣ်အပၢဘၣ်တရူးကီၢ်ဒီတဘ့ၣ်လီၤ လၢအပူၤကွံာ်န့ၣ်. နာ်က့န့ၣ် ခီဖျိလၢ Mao Zedong န့ၣ် ဂဲၤဆၢထၢၣ်ဒီးဒုးအီၤအဃိန့ၣ်ဒီး Mao Zedong န့ၣ် ကဲဝဲဒၣ် Communist Party မး ဂဲၤဆၢထၢၣ်ဒုးအီၤအဃိန့ၣ်ဒီး Jackie Chan န့ၣ် အဝဲဘၣ်စံၣ်ဒီး အဝဲဘၣ်လဲၤအိၣ်ဒၣ်လၢ Taiwan န့ၣ်, ဘၣ်လဲၤအိၣ်ဒၣ်လၢ Taiwan အီၤဒုဒီး ဘၣ်လဲၤအိၣ်လၢ Taiwan ဒီး အဝဲက့ၤကဒါက့ၤလၢ အဝဲက့ၤဒုးကဒါက့ၤဝဲဒၣ် Mao Zedong လၢတရူးကီၢ်ခဲကဲ တရူးဖးဒိၣ် တရူးကီၢ်ဖးဒိၣ်ခဲကဲန့ၣ် တန့ၢ်ဘၣ်. တန့ၢ်အဃိဒီး အဝဲဘၣ်အိၣ်ဝဲဒၣ်လၢ Taiwan န့ၣ် တုၤလၢအသံတစုလီၤ Jackie Chan န့ၣ်မးနီၤ, တုၤလၢအသံတစုလီၤ. အဃိန့ၣ် ပှၤကိးဝဲဒၣ်လၢ ပှၤကိးစ့ၢ်ကီးဒၣ်လၢပဒိၣ်လၢအအိၣ်လၢကီၢ်ချၢ တအိၣ်လၢကစၢ်ထံကီၢ်ပူၤဘၣ်, အိၣ်ဝဲလၢတၢ်လီၢ်အဂၤဒီး အဝဲန့ၣ်သူဝဲတၢ်ကတိၤလၢကိးဝဲဒၣ်လၢ territory ဘၣ်ဃးလၢဟီၣ်ကဝီၤန့ၣ် ဘၣ်တၢ်ပၢအီၤလၢ အဝဲဒၣ်ပဒိၣ်, ခီမီ အဟီၣ်ကဝီၤလၢအအိၣ်န့ၣ် ဘၣ်တၢ်ပၢအီၤလၢပဒိၣ်ယံာ်ဘျီဒုန့ၣ် လၢပဒိၣ်ခဲခဲန့ၣ် အပၢဆ့ၣ်ကီးတၢ်လီၢ်တၢ်ကျဲလၢအအိၣ်ယံာ်မး ဒီးတဲယဲန့ၣ်မး တဲဝဲ territory that the government state control မ့ၢ်ဘၣ်န့ၣ် government presently control by claim by territory အခီမီန့ၣ် အဝဲတကိးလၢ claim တဖျၢၣ် အခီမီန့ၣ် ပဒိၣ်လၢတရူးလၢ အဝဲတရူးဖးဒိၣ်လၢပကဒါလၢ Xi Jinping ခါအံၤန့ၣ် အဝဲတဲဝဲဒၣ်လၢ Taiwan နာ်က့န့ၣ် မ့ၢ်ဒၣ် အမ့ၢ်ဒၣ်တရူးကီၢ်လီၤမး အဃိန့ၣ် အဝဲ claim ဝဲဒၣ်လၢအကဲဝဲတရူးကီၢ်လီၤ. အဃိန့ၣ် နာ်က့န့ၣ် လၢ Taiwan ကီၢ်န့ၣ် အိၣ်ဒီးပဒိၣ်ယံာ် ဒီးအဝဲသုသ့ၣ်န့ၣ် ပၢဘၣ်ပၠးဝဲ ပၢဝဲဒၣ်အဝဲ Taiwan ကီၢ်ယံာ် အခီမီ ဘၣ်ဆၣ်တမံၤတမံၤဝဲန့ၣ် လၢတၢ်ဂ့ၢ်ဝဲန့ၣ် တရူးကီၢ်န့ၣ် ခီဖျိလၢအဝဲတဲဝဲဒၣ် Taiwan န့ၣ် ကဲဝဲဒၣ်တရူးကီၢ်လီၤအဃိန့ၣ်ဒီး အဃိန့ၣ် Taiwan န့ၣ် အဝဲ ဘၣ်ဃးလၢထံသဘျ့ကီၢ်သဘျ့န့ၣ် တၢ်ဂ့ၢ်ကီန့ၣ် အိၣ်ယၤန့ၣ်တခါ မ့ၢ်လၢအဝဲမ့ၢ်ဘၣ်ဒုးတရူးန့ၣ် ဒုးဝဲတနၢၤဘၣ်. နာ်က့န့ၣ် အဝဲခီန့ၣ် တနၤညါတနံၤညါ ယတဲဘၣ်ဃးလၢ exile government ဘၣ်ဃးလၢပဒိၣ်လၢကီၢ်ချၢ ပဒိၣ်စံၣ်လၢကီၢ်ချၢမးနီၤ. အဝဲအီၤဒ်န့ၣ် ခီဖျိလၢ Jackie Chan န့ၣ် Jackie Chan န့ၣ်မးနီၤ Jackie Chan မးနီၤ အဝဲဒုးဝဲဒၣ် Mao Zedong တနၢၤဘၣ်အဃိန့ၣ်ဒီး အဝဲဘၣ်လဲၤစံၣ်အိၣ်ဝဲဒၣ်လၢ အဝဲဒၣ် Taiwan ဒီးအဝဲဘၣ်သံလၢ Taiwan အဝဲနာ်က့န့ၣ် ပှၤကိးဝဲဒၣ်လၢ ပဒိၣ်ကီၢ်ချၢ အဝဲဘၣ်စံၣ်ဒီးလၢခံလီၤဒုဒီး အဝဲခဲခဲဂီၤဒုဒီး ပတဲလဲၣ် ပဒိၣ်ထီၣ်က့ၤလၢသီလံ တရူးန့ၣ် အပဒိၣ်န့ၣ်ထီၣ်က့ၤလၢသီဒီး အိၣ်ပၢတၢ်ပြးတၢ်ဘၣ်ဘၣ်ကွၢ်လၢာ်လံမးနီၤ. အဝဲန့ၣ်အဃိန့ၣ် ကၢ်သိးလၢ Taiwan ဒီး အဝဲ China န့ၣ် လဲၤသးလဲၤကဲထီၣ်က့ၤလၢထံကီၢ်ခံဘ့ၣ်ဂီၤ တၢ်အိၣ်သးန့ၣ် ကဲထီၣ်က့ၤကန့ၣ်မးနီၤ. အဝဲန့ၣ်ဟ့ၣ်ဝဲဒိဝဲတခါ အဝဲမး ဆူညါတခါဒီးန့ၣ် အဝဲန့ၣ် exile government အံၤလီၤမး ဆူညါတခါအီၤဒုန့ၣ် ယကတဲလၢပနၢ်ပၢၢ်ဘၣ်ညီညီလီၤ. မ့ၢ်ဝဲလၢဟ့ၣ်ဝဲဒိဒီဒူၣ်လီၤ. ဟ့ၣ်ဝဲဒိတၢ်တခါန့ၣ် ဝဲဒၣ် deposit government in exile ဝဲ deposit, deposit ခီဒုန့ၣ် ခီမီန့ၣ် deposit န့ၣ် ပှၤတဖုလၢအမၤနၢၤတၢ်ဃုထၢမ့ၢ်ဂ့ၤ အထီၣ်ပၢတၢ်ပြးတၢ်လံ ဘၣ်ဆၣ်သနာ်က့ဒီး တၢ်နီၢ်စံၣ်ထီၣ်ကွံာ်အီၤ, တၢ်နီၢ်စံၣ်ထီၣ်ကွံာ်အီၤ တၢ်တဟ့ၣ်အခွဲးဘၣ်လၢအကပၢတၢ်ပြးတၢ်ဘၣ်. အဃိန့ၣ် ကိးဝဲဒၣ်လၢ depose government in exile ဟ့ၣ်ဝဲဒိယဲသိးလၢ အဝဲဒၣ် NUG ခဲခဲအံၤ NUG ဒီးဟ့ၣ်ဝဲဒၣ်ဒီး Rwanda မ့ၢ်ဂ့ၤ Rwanda န့ၣ် အိၣ်ဝဲဒၣ်လၢ အဝဲ Republic of Belarus န့ၣ် တၢ်လၢ Belarus န့ၣ် ခဲခဲန့ၣ် Belarus န့ၣ် ခီမီလၢအပူၤကွံာ်န့ၣ် အိၣ်ဒီးဒ်သိး democracy လီၤ. နာ်က့န့ၣ် လၢ Lukashenko န့ၣ် Lukashenko န့ၣ် အဝဲ Lukashenko န့ၣ် အဝဲနီၣ်ဖျိးထီၣ်ဝဲပဒိၣ်လီၤ အဝဲထီၣ်ပၢကဒါက့ၤခဲလီၤန့ၣ် တုၤခဲအံၤန့ၣ် အဝဲဒၣ် Belarus န့ၣ် ကဲဒံးတၢ်တၢ်လၢ ဒ်သိး take dictatorship လီၤမး အဝဲအတၢ်အိၣ်သးန့ၣ်လဲၤယါန့ၣ် အဝဲအီၤဒုန့ၣ် အကဲဝဲဒၣ်ပှၤတဒူၣ်လီၤ. ဂုာ်ဝဲတၢ်စိတၢ်ကမီၤ ဂုာ်ဝဲတၢ်စိတၢ်ကမီၤဒီး ဘၣ်စံၣ် ဘၣ်စံၣ်အဃိဒီး ဘၣ်အိၣ်လၢကီၢ်ချၢအဃိဒီး ပှၤကိးလၢ exile government ယလီၤ. အဝဲန့ၣ်အဃိန့ၣ်ဒီး ပှၤသူဝဲတၢ်ကတိၤလၢ state control, state control its အဝဲ claimatory ဘၣ်မနုၤဘၣ်သူလၢ state ဝဲန့ၣ်လဲၣ်န့ၣ် ခီဖျိလၢတၢ်လၢပှၤတဂၤလၢမ့ၢ်ဟံးန့ၢ်ဝဲတၢ်စိတၢ်ကမီၤယါန့ၣ် ပှၤတကိးလၢပဒိၣ်ဘၣ် တဘျီတခီၣ်န့ၣ် ပှၤတကိးလၢပဒိၣ်ဘၣ် နာ်က့ ဒ်သိးထံကီၢ်အသိးန့ၣ် ပှၤကိးလၢ state လီၤ. ပှၤကိးဝဲဒၣ်လၢ သူဝဲတၢ်ကတိၤလၢ state မ့ၢ်နီၤ သူဝဲတၢ်ကတိၤဖဲ state အဃိန့ၣ်ဒီး တၢ်သံကွၢ်အိၣ်ထီၣ်ဝဲဘၣ်ဃးလၢတၢ်ဂ့ၢ်ဝဲအံၤန့ၣ် တၢ်ဂ့ၢ်ဝဲအံၤန့ၣ် ဘၣ်ဃးလၢ state လီၤ. အဃိန့ၣ် တၢ်ဂ့ၢ်ခံခါအံၤန့ၣ် အလီၤဆီလိာ်သးတစဲးဖိယါလဲၣ်န့ၣ် အဝဲန့ၣ် အလီၤဆီလိာ်သးတစဲးဖိယါသိးလၢ မ့မ့ၢ်လၢပှၤတဒူၣ်ဃီဒုန့ၣ် ပှၤခံဒူၣ်အံၤဃီန့ၣ် အဝဲစံၣ်အိၣ်လၢကီၢ်ချၢလီၤ. စံၣ်အိၣ်လၢကီၢ်ချၢဃီဒုန့ၣ် အတၢ်လီၢ်တၢ်ကျဲတအိၣ်ဘၣ်. ဟးအိၣ်လၢပှၤဟံၣ်ပှၤဃီမံၤလၢပှၤဟံၣ်ခီၣ်ထံးအဟံၣ်ဖီလာ်သ့ၣ်ညါဘၣ်. မ့မ့ၢ်ဒ်သိးလၢ Taiwan တၢ်ဂ့ၢ်ဃီဒုန့ၣ် အဝဲလဲၤစံၣ်ဝဲဒၣ်ဆူ အဝဲ Taiwan လၢကီၢ်တကီၢ်တမံၤလၢ Taiwan ဒီး အဝဲအိၣ်သူၣ်လီၤသးဝဲန့ၣ်ဒီး မၤသးကသူၣ်ထီၣ်လိာ်ဒီးထံကီၢ်တဘ့ၣ်ယါန့ၣ်မး. အဃိလၢတၢ်ဂ့ၢ်ဝဲအဃိန့ၣ်ဒီး မ့မ့ၢ် Taiwan ဒီး တရူးတၢ်ဂ့ၢ်ဃီဒုန့ၣ် ပှၤတဒူၣ်န့ၣ် ခီဖျိလၢသ့ၣ်ညါဝဲလၢက့ၤဒုးက့ၤတရူးတနၢၤလၢၤဘၣ်အဃိန့ၣ်ဒီး အဝဲကသူၣ်ထီၣ်လီၤဆီဝဲထံကီၢ်တဘ့ၣ်အဃိန့ၣ်ဒီး အဝဲန့ၣ်န့ၣ် အအိၣ်ဒီးခွဲးယာ်လၢအကဘိးဘၣ်ရၤက့ၤတၢ်သဘျ့ဒီး ထံဂၤကီၢ်ဂၤမ့ၢ်ပာ်ပနီၣ်သ့လီၤမး အဝဲန့ၣ် အဝဲန့ၣ်အိၣ်ဒၣ်အဝဲန့ၣ်တၢ်တခါ အဝဲဘၣ်ဆၣ်သနာ်က့န့ၣ် ခီဖျိလၢတဘိးဘၣ်ရၤတၢ်သဘျ့အဃိဒီး ထံကီၢ်လၢကပာ်ပနီၣ်ဖျိဖျါန့ၣ် တသ့ဘၣ်ဒီးမၤအဝဲတအိၣ်ဘၣ်မးနီၤ. အဝဲန့ၣ်တခါ အဝဲန့ၣ်ပဒိၣ်လၢကီၢ်ချၢ နာ်က့န့ၣ် မ့ၢ်က့ၤကွၢ်ကဒါဒ်သိးလၢ NUG case ဂၤန့ၣ် အဝဲန့ၣ်မ့ၢ်ဒၣ် NUG တမ့ၢ်အလဲၣ်န့ၣ် ပှၤခံဒူၣ်န့ၣ် အ့ၣ်လိာ်သးဝီလိာ်သးအဃိဒီး NUG ဖှဲးန့ၣ် ဘၣ်စံၣ်လီၤ. တၢ်လၢဘၣ်စံၣ်အဃိန့ၣ်န့ၣ် တၢ်ဂ့ၢ်ဝဲအီၤဒုန့ၣ် ဘၣ်ဃးလၢ NUG အီၤဒုန့ၣ် ယၤသိးယတဲပူၤကွံာ်န့ၣ် ခီဖျိလၢတပၢဘၣ်ဝ့ၢ်ခိၣ်အဃိဒီး လ့တက့ၤတၢ်ပာ်ပနီၣ်တသ့ဘၣ်. အဝဲက့ၤကတၢၢ်ကဒါဝဲလၢ က့ၤကတၢၢ်ကဒါလၢ UN တၢ်သိၣ်တၢ်သီလၢယတဲလၢအပူၤကွံာ်ဝံၤလီၤ. က့ၤယူဒၣ်ဝဲဒီး က့ၤကတၢၢ်ကဒါဝဲလၢ No state have a right, no state have a right to interfere လီၤ. ပှၤပာ်ပနီၣ်တသ့ဘၣ် တၢ်လၢ NUG န့ၣ် ပှၤပာ်ပနီၣ်ကသ့အဂီၢ်န့ၣ် NUG န့ၣ် အကဘၣ်က့ၤဒုးဝဲဒၣ်နေပြည်တော်လၢန့ၣ် အကဘၣ်ထီၣ်ပၢဝဲဒၣ်နေပြည်တော်မးဒီး တၢ်ပာ်ပနီၣ်သ့လီၤ. နာ်က့န့ၣ် ခီဖျိလၢအဝဲကိးလီၤသးလၢပဒိၣ် အဝဲကိးသးလၢပဒိၣ်အဃိဒီး ပှၤကိးစ့ၢ်ကီးလၢ ကိးဒၣ်လၢ exile government ကိးဝဲဒၣ်လၢ depose exile government ခီမီပှၤတဒူၣ်လၢပှၤထူဖျိးကွံာ်အီၤ ပဒိၣ်တဒူၣ်လၢပှၤထူဖျိးကွံာ်အီၤ အဝဲကဲထီၣ်ကန့ၣ်မးနီၤ. အဝဲန့ၣ်လဲၤဝဲဒၣ်ကန့ၣ် အဝဲန့ၣ်ဘၣ်ဃးလၢ depose exile government အဝဲန့ၣ်တမ့ၢ်ပှၤတဒူၣ် တမ့ၢ်လၢအဂဲၤလိလၢထံသဘျ့ကီၢ်သဘျ့ဘၣ်. အထံသဘျ့ကီၢ်သဘျ့အိၣ်လံ နာ်က့န့ၣ် အဲၣ်ဒိးဂုာ်န့ၢ်လိာ်သးတစိတၢ်ကမီၤ အဲၣ်ဒိးဂုာ်န့ၢ်သးဘၣ်လီၢ်ဆ့ၣ်နီၤအဃိန့ၣ်ဒီး အဝဲတဒူၣ်အီၤဒုဒီး ပတဲမးလၢ NUG န့ၣ် ဆူလီၤ. NUG ဆူအဃိဒီး NUG န့ၣ် ဘၣ်စံၣ်ဘၣ်အိၣ်လၢပှၤထံပှၤကီၢ်လီၤ. အဃိန့ၣ် ပှၤကိးလၢ depose government in exile အဝဲန့ၣ်မးနီၤ. အဝဲန့ၣ် တၢ်ဂ့ၢ်ဒ်တကလုာ်န့ၣ် အဝဲလဲၤဘျးဝဲဒၣ်ဒီး no intervene လီၤ အဝဲန့ၣ် ခီမီန့ၣ် NUG န့ၣ် လ့တက့ၤပှၤလဲၤမၤစၢၤတသ့ဘၣ်. ဘၣ်ဃးလၢ ကျိချံပှၤသၣ်မနုၤ ပှၤမၤစၢၤတသ့နီတမံၤဘၣ်. ဟးလူၤတဲနာ်က့သ့ၣ်ဂ့ၤ သုတလိၣ်နာ်အီၤဘၣ် ယတဲသုလိၤလိၤလီၤ. ကတဲဝဲဒၣ်လၢထံကီၢ်ဝဲန့ၣ် ကမၤစၢၤဘၣ်န့ၣ် ပှၤမၤစၢၤန့ၣ် ပှၤမၤစၢၤသ့ဒၣ်တၢ်လၢ humanitarian အံၤလီၤ. တၢ်အီၣ်တၢ်အီ တၢ်အီၣ်တၢ်အီ ကသံၣ်ကသီ ပှၤမၤစၢၤကသ့. နာ်က့ဘၣ်သ့ၣ်သ့ၣ်ကၠိက့လၢပှၤမ့ၢ်ဟ့ၣ်အီၤဒီး အကဘၣ်ပှ့ၤတၢ် အကပှ့ၤတၢ်စုကဝဲၤကအိၣ်မး ပှ့ၤဟုၣ်ပှ့ၤဘျၣ်ဝဲလီၤ. ကမၤလၢ ဖီၣ်သဲစးန့ၣ် လ့တက့ၤတသ့ဘၣ်. အဝဲန့ၣ် တၢ်သိၣ်အဝဲန့ၣ်လၢ UN တၢ်န့ၣ်အိၣ်လီၤ. နာ်က့ဒ်သိးယတဲလၢအပူၤကွံာ်လီၤ. ပှၤကိးဂၤဒဲးန့ၣ် အတမၤပှၢ်ထွဲ UN တၢ်သိၣ်တၢ်သီဘၣ်ဒီး အဝဲန့ၣ် အဝဲန့ၣ်အအိၣ်က့မး ခီမီန့ၣ် အဝဲန့ၣ်ဘၣ်ဃးလၢ NUG အတၢ်ဂ့ၢ်ဝဲ ပှၤခံဒူၣ်န့ၣ် တမ့ၢ်လၢအဂဲၤလိာ်ထံသဘျ့ကီၢ်သဘျ့ဘၣ်. ဘၣ်ဆၣ်သနာ်က့ဒီး ခီဖျိလၢ အဝဲတဒူၣ်တဆူဒီးဘၣ်စံၣ်လီၤ. ယသးလၢအဝဲဒၣ် Rwanda နာ်က့ကန့ၣ်က့လီၤ. ဒီးမ့မ့ၢ်လၢ Taiwan ဒီး Taiwan ဒီးတရူးအီၤဒုန့ၣ် စံၣ်လံဒီးဒွးက့ၤတန့ၢ်လၢၤဘၣ်အဃိန့ၣ် အဝဲသူၣ်ထီၣ် ဒွးကသူၣ်ထီၣ်လီၤထံကီၢ်တဘ့ၣ်ယါန့ၣ်မးနီၤ. အဃိန့ၣ်တဒူၣ် ဒီးလဲၤဆူညါတဒူၣ်အီၤဒုန့ၣ် Tibet, Tibet န့ၣ် ပှၤကိးလၢ deposit government လီၤ. Tibet အီၤဒုန့ၣ် အဝဲန့ၣ် တရူးလဲၤဝဲလီၤဒုးအီၤဒုးလၢဒၣ်လဲာ်လၢအပၢပြးန့ၣ် တရီတၢ်စဲးလီၤ ဘၣ်စံၣ်အိၣ်လၢထံဂၤကီၢ်ဂၤ. အဃိန့ၣ် Tibet န့ၣ် ပှၤကိးစ့ၢ်ကီးလၢ depose အဝဲ depose government of de facto state ကိးဝဲဒၣ်. အဝဲန့ၣ် ကိးဝဲဒၣ်လၢ de facto state. တၢ်လၢမ့ၢ်သူဝဲတၢ်ကတိၤလၢ de facto state န့ၣ် တဘျီခါန့ၣ် အိၣ်ဒီးအကစၢ်တၢ်ပၢတၢ်ပြးအတၢ်လီၢ်တၢ်ကျဲဒၣ်ဝဲ ဝဲန့ၣ်မးနီၤ. တၢ်ကတိၤ de facto နီၤ အဝဲန့ၣ် မ့ၢ်လၢတဲဝဲလၢ de facto န့ၣ် တဘျီခါန့ၣ် အပၢဘၣ်ဝဲအတၢ်လီၢ်တၢ်ကျဲဝဲန့ၣ် ခီမီန့ၣ် အပၢဘၣ်ဝဲတၢ်လီၢ်တၢ်ကျဲဝဲန့ၣ် ဘၣ်ဆၣ်လၢခံဒီး တၢ်နီၢ်စံၣ်ထီၣ်ကွံာ်အီၤ အဝဲန့ၣ် တဲဝဲ depose government of de facto state မးနီၤ. အိၣ်ဒီးတၢ်လီၢ်တၢ်ကျဲ ဒီးတၢ်နီၢ်စံၣ်ထီၣ်တုၤဒၣ်လဲာ်လၢအိၣ်ဝဲတသ့လၢၤဘၣ်. အဝဲန့ၣ် အဝဲ Tibet တၢ်ဂ့ၢ်န့ၣ်လဲၤယဲန့ၣ် နပှၤကိးစ့ၢ်ကီးလၢ exile government အံၤလီၤ Tibet အဝဲနီၤ ကိးဝဲဒၣ်လၢ exile ဘၣ်အိၣ်လၢကီၢ်ချၢန့ၣ် အဘၣ်ဆၣ်လၢ 1959 န့ၣ်လံမ့ၢ်နီၤ အဝဲန့ၣ် အတၢ်ဂ့ၢ်န့ၣ်ဒုးလီၤဆီတစဲးတစဲးမ့ၢ် ဒ်လၢ exile government န့ၣ် လီၤဆီဝဲတစဲးတစဲးတစဲးမ့ၢ် ဒ်သိးလၢ Churchill မ့ၢ်ဂ့ၤလဲၣ် တခါတခါ တၢ်ဒ်ယတတဲပၠးသုလၢၤဘၣ် ယၤဒ်ယနၢ်ပၢၢ်ဒီးယတဲပၠးသုမ့ၢ်လၢ အဒီဒူၣ်ဒီထၢအဃိန့ၣ် ပှၤဆိကမိၣ်သုနၢ်ပၢၢ်ကီး နာ်က့ဒၣ်လၢယအဲၣ်ဒိးတဲပၠးတခါဒုန့ၣ် ယအဲၣ်ဒိးတဲပၠးတခါဝဲန့ၣ် မ့ၢ်ကလၢ ပှၤ comment လီၤဝဲတဂၤလၢ တဲဘၣ်မနုၤဃိလၢ Russia န့ၣ် အဘၣ်လဲၣ် အမဲရကၤန့ၣ် ဘၣ်မၤစၢၤဝဲ Ukraine လဲၣ် တမ့ၢ်လဲၣ် နမ့ၢ်တဲလၢ no intervene န့ၣ် တၢ်ဂ့ၢ်န့ၣ်ကါအံၤ တၢ်လၢ Ukraine ဒီး Russia တၢ်ဂ့ၢ်န့ၣ် အလၢနကထံၣ်ဝဲဒၣ် Luhansk အံၤ Luhansk ဒီး Donbas န့ၣ် အဝဲဘူးဘၣ်ထီၣ်လၢတၢ်သဘျ့ အသုသ့ၣ်န့ၣ် ဘူးဘၣ်လၢအဝဲတၢ်သဘျ့ ဘၣ်လၢ 2011 ဂၤန့ၣ် အဘူးဘၣ်တၢ်သဘျ့ဖဲန့ၣ်မ့ၢ်နီၤ နာ်က့သးပ့ၤနီၣ်က့ၤလံ ဒီးခီဖျိလၢအဘူးဘၣ်တၢ်သဘျ့အဃိန့ၣ်ဒီး ဖဲသုကထံၣ်ဝဲဒၣ် ကိၤလၤဝါကိးဝဲဒၣ်လၢ ကိၤလၤဝါသူဝဲတၢ်ကတိၤလၢ ဖဲအိၣ်မးကွဲးလီၤဝဲဒၣ်ဖဲ နမ့ၢ်ပျးလၢဟီၣ်ခိၣ်ဂီၤန့ၣ် ဖဲလဲၣ် ကိးဝဲဒၣ်လၢ ပှၤသူဝဲတၢ်ကတိၤလၢတဲဝဲလၢ Russia န့ၣ် အအိၣ်ဃူဝဲဒၣ်ပှၤလၢ ကထုးဖးသးသ့ၣ်တဖၣ်မး ခီဖျိလၢ Luhansk ဒီး Donbas န့ၣ် ဘူးဘၣ်လၢတၢ်သဘျ့ဝံၤအဃိန့ၣ်န့ၣ် ယတဲဝံၤလံမ့ၢ်ဧါ ယတဲဝံၤလံ ခီဖျိလၢ Luhansk န့ၣ် Donbas န့ၣ် အဝဲဘူးဘၣ်တၢ်သဘျ့ဝံၤလံအဃိန့ၣ်နီၤ Luhansk Donbas န့ၣ် အဝဲအိၣ်လၢ Ukraine ကီၢ်ပူၤတဘူၣ်ဘၣ် အပဒိၣ်ပပှၢ်န့ၣ် အတ့ထီၣ်ဝဲဒၣ်ပဒိၣ်ပပှၢ်က့ၢ်ဂီၤဝံၤလီၤန့ၣ် အဝဲလဲၤအိၣ်ဆူၣ် Russia ကီၢ်ပူၤလီၤ. အဒုးဘၣ်တၢ်သဘျ့ဝံၤလီၤန့ၣ် အဝဲအိးထီၣ်ဝဲကျဲလၢ Russia န့ၣ် ကလဲၤနုာ်လီၤမၤစၢၤဝဲဒၣ်အီၤ အဃိန့ၣ်ဒီး နမ့ၢ်ကွၢ်လၢ Russia န့ၣ် Russia တဲဝဲဒၣ်လၢ ပကလဲၤသမၤသဘျ့ထီၣ်ဝဲဒၣ်ပှၤ Luhansk ဒီး Donbas လီၤ. အဝဲန့ၣ် Russia တပၤန့ၣ် အဝဲတဲယဲ နာ်က့မ့မ့ၢ်လၢ Ukraine တပၤန့ၣ် အဝဲသူဝဲတၢ်ကတိၤလၢ invasion သူဝဲဒၣ်လၢ invasion အဃိန့ၣ် တဲဝဲဒၣ်ပအိၣ်ဒီးပ right ပအိၣ်ဒီးပတၢ်ခွဲးတၢ်ယာ်လၢပကတြီဆၢပသး အဃိန့ၣ် အမဲရကၤန့ၣ် လဲၤမၤစၢၤဝဲ Ukraine န့ၣ် လဲၤမၤစၢၤ Ukraine န့ၣ် သူဝဲခီဖျိလၢဟံးဝဲတၢ်ကတိၤလၢ ကိးဝဲလၢ defend ဒီသဒၢသးကတြီဆၢပဒုၣ်ပဒါအဃိန့ၣ် အမဲရကၤန့ၣ် လဲၤဟံးဝဲဒၣ်တၢ်တတိၢ်န့ၣ် ဒီး Ukraine ဒီးတၢ်တတိၢ်န့ၣ် Ukraine န့ၣ် အဝဲဒၣ်ဟဲဃ့က့လၢအမဲရကၤဒီး အမဲရကၤလဲၤဟ့ၣ်လီၤန့ၣ် တဲဝဲဒၣ်လၢနကဒီသဒၢနသးအဂီၢ် အဝဲန့ၣ်ကိးလၢ defense မ့ၢ်နီၤ နာ်က့အီၤဒုန့ၣ် လၢ Ukraine အီၤဒုန့ၣ် အဝဲသူဝဲတၢ်ကတိၤလၢ အဝဲဒၣ်အခီမီ Russia န့ၣ် ဟဲ invade ဝဲဒၣ်ပထံပကီၢ်န့ၣ် နာ်က့လၢ Russia အဃိန့ၣ် အဝဲသူဝဲဒၣ်လၢ article ဝဲအံၤန့ၣ် ခီမီန့ၣ် အဃိန့ၣ် အဝဲဒၣ် Russia အဃိန့ၣ် အဝဲသူဝဲဒၣ် article 7 ခီမီန့ၣ် အဝဲပာ်ပနီၣ်ဝဲဒၣ် Luhansk ဒီး Donbas န့ၣ် မၤသးဒ်သိးထံကီၢ်တဘ့ၣ်လီၤ. မ့မ့ၢ်လၢ Ukraine အီၤဒုန့ၣ် အဝဲသူဝဲဒၣ် article number 8 ခီမီန့ၣ် ပှၤ Ukraine ဖိကဒဲကဒဲအ့ၣ်လိာ်သး အဲၣ်ဒိးတဲဝဲဒၣ် Luhansk ဒီး Donbas န့ၣ် အိၣ်လၢ Ukraine ကီၢ်ပူၤလီၤ. အ့ၣ်လိာ်သးနတလိၣ်ဟဲမၤဆူၣ်ဘၣ်. ခီမီန့ၣ် တုၤလၢနဟဲမၤဆူၣ်လီၤန့ၣ် နၤန့ၣ်နကဲဝဲဒၣ် invader လီၤ. အဃိန့ၣ်လၢ Ukraine တပၤန့ၣ် ထံၣ်ဝဲဒ်န့ၣ်အဃိန့ၣ်ဒီး အဝဲဒၣ်တဲဝဲဒ်န့ၣ်အဃိဒီး အမဲရကၤဒီး Russia န့ၣ် သ့ၣ်ညါတကဲဒုၣ်ဒါအဃိန့ၣ်ဒီး အမဲရကၤကလဲၤမၤစၢၤ Russia နီတဘျီဝဲလဲၣ် ကလဲၤမၤစၢၤဒၣ် Ukraine လီၤမ့ၢ်ဧါ. Ukraine ဒီးအမဲရကၤဒီးကဲဝဲဒၣ် ပတဲလဲၣ်ဒီတံၤသီသကိး အဃိန့ၣ် တၢ်ဂ့ၢ်ဒ်န့ၣ်အိၣ် တၢ်ဂ့ၢ်န့ၣ် အဝဲကီမးတဘျီဃီန့ၣ် နၢ်ပၢၢ်ဘၣ်ကီ ဘၣ်ဆၣ်နာ်က့တမံၤတမံၤဂ့ၤန့ၣ် အဝဲခီဖျိလၢ Russia န့ၣ် Luhansk ဒီး Donbas မ့ၢ်တဘူးဘၣ်ဒီးတၢ်သဘျ့ဘၣ်န့ၣ် Russia န့ၣ် လ့ၤတက့ၤလဲၤမၤစၢၤဝဲဒၣ် Luhansk ဒီး Donbas လၢဖျိဖျိဖျါတသ့ဘၣ်အဝဲန့ၣ် အမ့ၢ်လဲၤမၤစၢၤဝဲန့ၣ်ဒီး အဝဲန့ၣ်လီၤတဲာ်ဝဲဒၣ်လၢ intervene internal affair or external affair အဝဲန့ၣ်လဲၤလီၤတဲာ်ဝဲဒၣ်လၢန့ၣ်ဒီး အဝဲန့ၣ် Russia န့ၣ် အတၢ်ကမၣ်လဲၤလဲၤလီၤ. အတၢ်ဘၣ်ဒိနီတစဲးလၢၤဘၣ်. နာ်က့ခီဖျိလၢ Luhansk ဒီး Donbas န့ၣ် ဘူးဘၣ်ဒီးတၢ်သဘျ့အဃိန့ၣ်ဒီး Russia န့ၣ် လဲၤ claim ဝဲလၢ article 7 ဝဲန့ၣ် လဲၤ claim ဝဲဒၣ်လၢ article 7 ဝဲအံၤဒီး အဝဲမၤစၢၤဝဲဒၣ် Luhansk ဒီး Donbas န့ၣ်ပၢန့ၣ် နာ်က့မ့မ့ၢ်လၢ Ukraine အီၤဒ်န့ၣ် အဝဲဘၣ်လဲၤ claim ကဒါဝဲဒၣ်လၢ defense လီၤ. Claim ဝဲလၢအဂၤတန့ၢ်လၢၤဘၣ်. အဝဲကတဲလၢ invade န့ၣ် တဲဝဲတန့ၢ်လၢၤဘၣ် ဘၣ်တဲဝဲလၢ defense လီၤ. ဘၣ်မနုၤလဲၣ် Russia လဲၤဒုး Ukraine န့ၣ် တမ့ၢ်လၢအလဲၤဒုးဝဲဒၣ် Ukraine ကီၢ်ဒီတဘ့ၣ်ဘၣ်. လဲၤဒုးဝဲဒၣ်န့ၣ် မၤစၢၤဝဲဒၣ်ပှၤ Luhansk ဒီး Donbas ဒီးတၢ်န့ၣ် ပတုာ်ဝဲဖဲန့ၣ်လီၤ. တမၤလဲၢ်ထီၣ်ဝဲလၢၤဘၣ်. တုၤလၢ အတၢ်လီၢ်ဒ်သိးလၢ territory တၢ်လၢနမ့ၢ်ဘူးဘၣ်ဒီး တၢ်လၢထံသဘျ့ကီၢ်သဘျ့န့ၣ် အိၣ်ဒီး territory အဝဲအိၣ်ဒီး territory မၤဝဲဖဲအ territory ဖဲန့ၣ်ဒီး ပတုာ်ဖဲန့ၣ်လီၤ. အပတုာ်ဖဲလီၤ တမၤလဲၢ်ထီၣ်ဘၣ်အဃိန့ၣ်ဒီး အဝဲန့ၣ်ကဲတၢ်ဂ့ၢ်ကီတခါ ဒီးအဂၤတခါ ယအဲၣ်ဒိးတဲစ့ၢ်ကီးဒီး အံၣ်စရ့လးဒီး Palestine တၢ်ဂ့ၢ် မ့မ့ၢ်လၢ Palestine အီၤဒ်န့ၣ် ပှၤပာ်ပနီၣ်န့ၣ် ခီဖျိလၢအဘူးဘၣ်ဒီးတၢ်သဘျ့ဝံၤလံ အဃိဒီးထံဂၤကီၢ်ဂၤပာ်ပနီၣ် အဝဲန့ၣ်မ့ၢ်နီၤ နာ်က့အီၤဒ်ဒီး လၢအဝဲအံၣ်စရ့လးဟီဒ်န့ၣ် အဝဲတဲဒၣ်လၢသး defense တၢ်ကစၢ် ဒီးလၢအံၣ်စရ့လးဟီန့ၣ် ပာ်ဝဲဒၣ်ပှၤ Palestine န့ၣ် ဒ်သိး terrorist ခီမီယသး Hamas ပာ် terrorist အဃိန့ၣ် အဲၣ်ဒိးတဲဝဲဒၣ်လၢသးဒီသဒၢသးလၢ terrorist အဃိဒီးသးကဘၣ်ရှင်း terrorist အဃိန့ၣ် အမဲရကၤန့ၣ် မၤစၢၤန့ၣ် အဝဲ ခီမီန့ၣ် တၢ်ကတိၤခွံဘျ့ခိၣ်န့ၣ် အိၣ်ထီဘိလီၤ. တၢ်လၢပှၤဂဲၤထံရူၢ်ကီၢ်သဲးန့ၣ် တဂၤဂၤလၢခွံဘျ့ခိၣ်သၣ်ဃံလီၤမး မ့ၢ်လၢ အဲၣ်ဒိးတၢ်လၢအနၢၤကိးဂၤဒဲးလီၤ. ပမ့ၢ်တဲတၢ်ကတိၤလၢလၢ်န့ၣ် တၢ်သိၣ်တၢ်သီအိၣ်နာ်က့န့ၣ် တမ့ၢ်လၢအကမၤပိာ်ထွဲကိးဂၤဒဲးဘၣ်. အဝဲန့ၣ်တၢ်တခါလၢပကဘၣ်နၢ်ပၢၢ်မးနီၤ. နာ်က့အီၤဒ်န့ၣ် ပှၤလၢအကမၤစၢၤတၢ်သ့ၣ်တဖၣ်န့ၣ် ပဘၣ်နၢ်ပၢၢ်လၢ အအီၣ်ဘၣ်လီၢ်အိၣ်မးန့ၣ်မၤစၢၤလီၤ. ယသး Ukraine တၢ်ဒုးန့ၣ် အမဲရကၤဆါထီၣ်စုကဝဲၤ စ့ဒီဒူၣ်လီၤ. တက့ၤဟးထီၣ်လၢကကွဲၢ်ကကွဲၢ်သ့ၣ်တဖၣ်န့ၣ် ဆိကမိၣ် Ukraine န့ၣ် Ukraine န့ၣ်လၢစှၤလီၤ. အိၣ်ဒၣ်ပှၤတ့တၢ်စုကဝဲၤလၢအမဲရကၤပူၤ ဘျီဒုဒီး ပှၤလဲၤပှၤပှ့ၤအခီမီန့ၣ် လၢ Congress န့ၣ် လၢအမဲရကၤပဒိၣ်န့ၣ် အဝဲထုးထီၣ်ဝဲဒၣ်စ့သ့ၣ်တဖၣ်ဒီးပှ့ၤဝဲဒၣ်စုကဝဲၤအမဲရကၤပူၤ ဝံၤလီၤတၢ်စုကဝဲၤသ့ၣ်တဖၣ်န့ၣ် က့ၤဆါကဒါဝဲဒၣ်လၢ Ukraine အိၣ် ဘျီ Ukraine အီၤဒီးခးလီၤက့ၤသးဒီး Russia ဒီးအံၣ်စရ့လးန့ၣ်ဒ်သိးလီၤ. အခီမီန့ၣ် မ့ၢ်တဲတၢ်ကတိၤလၢန့ၣ် စ့လၢအမဲရကၤမၤစၢၤဝဲ Ukraine မ့ၢ်ဂ့ၤ စ့လၢအမဲရကၤမၤစၢၤဝဲဒၣ် အံၣ်စရ့လးမ့ၢ်ဂ့ၤန့ၣ် စ့သ့ၣ်တဖၣ်န့ၣ် အါတက့ၢ်အအူတရံးသးဖဲလၢအမဲရကၤပူၤ ဒီးပှၤလၢအမၤန့ၢ်ဝဲကျိၣ်စ့အါကတၢၢ်န့ၣ် ပှၤလၢအဆါဝဲဒၣ်စုကဝဲၤသ့ၣ်တဖၣ်န့ၣ် အဝဲန့ၣ်ကိးလီၤကီလၢ ADAC military industry complex မ့ၢ်ဝဲန့ၣ် တၢ်တခါန့ၣ် ပဘၣ်နၢ်ပၢၢ်ဖဲန့ၣ်တခါမ့ၢ်နီၤ. အဃိန့ၣ်ဒီးက့ၤလီၤဆူညါတခါဒီး အဝဲန့ၣ်ဘၣ်ဃးလၢတၢ်ဂ့ၢ်ဝဲန့ၣ် ဆူညါတခါအီၤဒ်န့ၣ် ဘၣ်ဃးလၢအံၣ်စရ့လး အံၣ်စရ့လးအီၤဒ်န့ၣ် အဝဲန့ၣ် အဆူညါတခါန့ၣ် သူဝဲတၢ်ကတိၤလၢ alternative government in exile မ့ၢ်နီၤ. ကိးဝဲဒၣ်အဃိန့ၣ် ခီမီန့ၣ် ပဒိၣ်နာ်ဂ့ၤန့ၣ် တပဒိၣ်လၢအက့ၢ်ကူဝဲန့ၣ် ပဒိၣ်လၢအတကွံာ်ဂီၢ်န့ၣ် alternative န့ၣ် ဘၣ်တဲန့ၣ် ပှၤကညီကျိာ်န့ၣ်. အဃိန့ၣ်ဟ့ၣ်ဝဲဒိဝဲသိးလၢ Korea လၢ North Korea, North Korea န့ၣ် အအိၣ်ဒၣ်ပဒိၣ်လၢ ထံဂၤကီၢ်ဂၤန့ၣ် အိၣ်က့ၤမ့ၢ် နအိၣ်လၢကီၢ်ချၢအံၤလီၤ. နာ်ဂ့ၤအီၤဒ်န့ၣ် လၢအကကဲဝဲခၢၣ်စးဝဲ North Korea န့ၣ်အိၣ် နာ်ဂ့ၤပှၤသ့ၣ်တဖၣ်အီၤဒ်န့ၣ် အဂံၢ်ဘါတဆူၣ်ဘၣ်ဒီး အမံၤဒိၣ်သၣ်ဒိၣ်ဘၣ် ဟူးဂဲၤနာ်ဂ့ၤ တစဲးတမှဲလီၤမ့ၢ်. အဃိန့ၣ်ဒီး ပတသ့ၣ်ညါ ပတဟဲဖျါလၢတၢ်ကစီၣ်ပူၤအါဘၣ်. ဒ်သိးလၢ အဝဲ Iran ကီၢ်မ့ၢ်ဂ့ၤ ပှၤထီဒါအိၣ်ယမ့ၢ် ဒ်သိးလၢ Vietnam ဒ်သိးလၢပူၤကွံာ် ဒ်သိးလၢ North Vietnamese ဒီး South Vietnamese န့ၣ် အဝဲန့ၣ် အပဒိၣ်နာ်ဂ့ၤတဟူးတဂဲၤလၢၤဘၣ် သံလံမ့ၢ် မ့ၢ်တဲတၢ်ကတိၤလၢ အဃိန့ၣ် ဒ်သိးလၢ Ukraine ခဲခဲ ဒ်သိးလၢ Ukraine နာ်ဂ့ၤန့ၣ် အဂဲၤလိာ်ဝဲဒၣ်လၢပဒိၣ်ခဲခဲနာ်ဂ့ၤန့ၣ် ကဆီတလဲနာ်ပၣ်အံၤလီၤမ့ၢ်. အဝဲန့ၣ် အိၣ်တဘျုးခါမ့ၢ် နာ်သ့ၣ်တဖၣ်အီၤဒ်န့ၣ် ယအဲၣ်ဒိးတဲပၠးသုလၢ အခီမီ ပမ့ၢ်တဲဒီးအထီမ့ၢ် အဃိန့ၣ် ကတဲပၠးသုလၢ သုနၢ်ပၢၢ်ညီညီ အိၣ်ဒီဒူၣ်မ့ၢ် ပှၤကိးလၢ exile government န့ၣ် တၢ်အိၣ်ဒီဒူၣ်ဖဲဖဲ နာ်ဂ့ၤအီၤဒ်န့ၣ် ယကတဲပၠးက့ၤသုတခါလၢ အဝဲလၢတခါအံၤန့ၣ် အဝဲန့ၣ် ယကတဲပၠးတခါ ကိးဝဲဒၣ်လၢ exile government or non-self government, non-self governing or occupied territory အဝဲဟီဒ်န့ၣ် ပဒိၣ်အံၤလီၤ ပှၤဒိၣ်ဟီဒ်န့ၣ် ဘိးဘၣ်ရတၢ်သဘျ့ဝံၤလံ နာ်က့အီၤန့ၣ် အတၢ်လီၢ်တၢ်ကျဲန့ၣ် ပၢဝဲတန့ၢ်ဘၣ် အဒုၣ်အဒါပၢဝဲဒၣ် အဒုၣ်အဒါပၢဝဲဒၣ်အဃိဒီး ကစၢ်ဘီၣ်လၢထံကီၢ်ချၢမ့ၢ်ဂ့ၤ အကစၢ်မ့ၢ်က့ၤနာ်က့ က့ၤအိၣ်တကၠိၢ်တလီၢ်ဒီးဘၣ် ဟးထီၣ်လၢတၢ်ချၢလီၤ. အဝဲန့ၣ်ဟ့ၣ်ဝဲဒိဝဲသိး အံၣ်စရ့လးန့ၣ် Palestine ခဲခဲန့ၣ် Palestine န့ၣ် အတၢ်လီၢ်တၢ်ကျဲသ့ၣ်တဖၣ်န့ၣ် ဘၣ်တၢ်ပၢအီၤလၢအံၣ်စရ့လးလီၤ. West Bank မ့ၢ်ဂ့ၤ Gaza မ့ၢ်ဂ့ၤ ဘၣ်တၢ်ပၢအီၤလၢအံၣ်စရ့လးလီၤ. အပဒိၣ်ပပှၢ်လၢကဟူးဂဲၤဝဲဒၣ်လီၤတံၢ်လီၤဆဲးန့ၣ် ဟူးဂဲၤတန့ၢ်ဘၣ်. အဃိန့ၣ်ဒီး ပှၤ Palestine န့ၣ် ပှၤပာ်ဒ်သိးလၢ ပဒိၣ်တဖုယ့ၢ်လီၤ ပှၤကိးလၢပဒိၣ်လီၤ နာ်က့တမီၤတနီၤဒုးတကိးလၢပဒိၣ်ဘၣ် ကိးလၢ အဝဲဒၣ် authority မ့ၢ် အဝဲန့ၣ် အိၣ်ဝဲဒၣ်လၢ ကိးဝဲဒၣ်လၢ exile government or non-self governing or occupied territory န့ၣ် ခီမီန့ၣ် ကစၢ်တၢ်လီၢ်န့ၣ် တပၢဘၣ်လၢလၢပှဲၤပှဲၤဘၣ်. အဝဲန့ၣ် အဝဲဒၣ် အတၢ်န့ၣ်လဲၤယါန့ၣ်မ့ၢ် အဃိန့ၣ်ဒီး တၢ်ဘၣ်ဃးလၢ Palestine case န့ၣ် ယဆိကမိၣ်န့ၣ် ယကတဲကဒါဒီးပှၤကညီ case အဂီၢ်မ့ၢ်နီၤ. အဝဲန့ၣ်ဘၣ်ဃးလၢ အဝဲန့ၣ် အဝဲဘၣ်ဃးလၢ Palestine တၢ်ဂ့ၢ်န့ၣ် အလဲၤယါန့ၣ်မ့ၢ်နီၤ. အဝဲန့ၣ်ဒီးဆူညါတခါန့ၣ် က့ၤပၠးကဒါက့ၤလၢ လီၤကွ့ၢ်ကွ့ၢ်လီၤ ဟဲလီၤကွ့ၢ်ကွ့ၢ်န့ၣ် အိၣ်ဒီဒူၣ်မ့ၢ် နမ့ၢ်တဲဒုးတလၢာ်ဘၣ်. နယကတဲလၢတၢ်လၢအဘူးဒီး ပှၤလၢပသ့ၣ်ညါအီၤသ့ၣ်တဖၣ်မ့ၢ်နီၤ. အဝဲန့ၣ်အဂီၢ်န့ၣ် အိၣ်ဒီဒူၣ်အဃိန့ၣ်ဒီး ဟ့ၣ်ဝဲဒိကီၢ်ဒုးဒီဒူၣ်ဒီထၢလီၤ. အဝဲဘၣ်ဃးလၢ exile government န့ၣ် အိၣ်ဒီဒူၣ်လီၤ အိၣ်ကလုာ်ကလုာ် အိၣ်ဝဲဒၣ်တကလုာ်တကလုာ် ယကတဲပၠးသုဖဲန့ၣ်မ့ၢ် အဃိန့ၣ်ဒီး သုမ့ၢ်မၤနီၣ်ဃာ်အီၤဒုးဒီး သုမ့ၢ်အဲၣ်ဒိးမၤလိအါထီၣ်က့ၤဒီး မၤလိအါထီၣ်က့ၤ ဒီးလၢဆူညါတခါဒီးအီၤဒုးန့ၣ် ဆူညါတခါအီၤဒုးန့ၣ် လီၤဆီဒၣ်တၢ်လၢပှၤတဒူၣ်အံၤန့ၣ် သုကထံၣ်ဖဲဖဲအံၤန့ၣ် ပှၤတဒူၣ်အံၤန့ၣ် ကဲဝဲဒၣ်ယိၤဒိၣ် ယိၤဒိၣ်လၢ ယိၤဒိၣ်ကီၢ်စဲၣ်လၢပအိၣ်လၢ အဝဲဒၣ်လၢကီၢ်ပယီၤခဲခဲန့ၣ် အဝဲဖဲ 2005 န့ၣ် အဝဲတၢ်မၤနီၣ်မၤဃါဝဲန့ၣ် အသုးအိၣ်ထီၣ်ဝဲဒၣ် ပဒိၣ်ပတြီၤကိးဝဲလၢ interim government န့ၣ် ဒီး အဝဲဒၣ်အတၢ်န့ၣ် တနံၣ်တီၢ်ဝံၤလီၤတၢ်သံလီၤ. ဒီးအိၣ်ဒၣ်လၢပယီၤ ဘၣ်မနုၤဃိလဲၣ်န့ၣ် ယဆိကမိၣ်န့ၣ် ဖးယံာ်လံအသ့ၣ်ညါဘၣ်မ့ၢ်နီၤ တမံၤတမံၤဂ့ၤန့ၣ် အဒုးအိၣ်ထီၣ်ပဒိၣ်တဘျီန့ၣ် ပဒိၣ်ပတြီၤ နာ်က့န့ၣ် တၢ်လၢယိၤဒိၣ်မၤဝဲအီၤဒုန့ၣ် တၢ်လၢအမၤဝဲဒၣ်လၢထံဂၤကီၢ်ဂၤတန့ၢ်ဘၣ်န့ၣ် အဝဲတဲဝဲဒၣ်တၢ်တီၢ်လၢန့ၣ် အတၢ်တီၢ်အိၣ်လၢအကသူၣ်ထီၣ်အထံသဘျ့ကီၢ်သဘျ့လီၤ. နာ်က့န့ၣ် တၢ်လၢတၢ်ဒုးအိၣ်ထီၣ်ပဒိၣ်န့ၣ် နဒုးအိၣ်ထီၣ်လၢကီၢ်ချၢန့ၣ် တသ့ဘၣ်. နကဘၣ်ဒုးအိၣ်ထီၣ်လၢနကီၢ်ပူၤလီၤ. နကဘၣ်ဒုးလၢကီၢ်ပူၤန့ၣ် နအိၣ်မ့ၢ်တသ့ဘၣ် ဘၣ်နဘၣ်ဟးထီၣ်က့ၤလၢကီၢ်ချၢယါန့ၣ် အဝဲန့ၣ်လဲၤတခါ ဒီးအဂၤတမံၤဟီဒုဒီးန့ၣ် နဒုးအိၣ်ထီၣ်ပဒိၣ်လံဘျီန့ၣ် နမ့ၢ်တဘိးဘၣ်ရၤတၢ်သဘျ့ဘၣ်န့ၣ် လ့ၤတက့ၤမတဂၤမးမၤစၢၤနၤတသ့ဘၣ် အဝဲန့ၣ် လူၤဝးခးလီၤ. နပဒိၣ်န့ၣ် အိၣ်ဖဲလဲၣ်အိၣ်သ့ၣ် နမ့ၢ်တဘိးဘၣ်တၢ်သဘျ့ဘၣ်န့ၣ် တၢ်မၤသံမၤသကိးတသ့ဘၣ်, ပှၤမၤစၢၤနၤတသ့နီတမံၤဘၣ်. ခီမီနအိၣ်ဒံးဒၣ်တၢ်လၢ ဟံၣ်ဖိဃီဖိတၢ်အ့ၣ်လိာ်လီၤ. မ့ၢ်ဘျီဒုန့ၣ် နဒုးအိၣ်ထီၣ်နပဒိၣ်, နပဒိၣ်နာ်က့န့ၣ် ဒုးအိၣ်ထီၣ်နခံဂၤသၢဂၤန့ၣ် တန့ၢ်ဘၣ်. နကဘၣ်ဒုးအိၣ်ထီၣ် ခီမီနပှၤကလုာ်ဝဲန့ၣ် အမျးကယၤ 80 ဃၣ်ဃၣ်ကဘၣ်တူၢ်လိာ်ဝဲက့ၤ. မ့ၢ်လီၤတၢ်ဘိးဘၣ်ရၤသဘျ့န့ၣ် နကဘိးဘၣ်ရၤလီၤ. ခံဂၤသၢဂၤလၢတသ့က့ဘၣ်, နကဒုးအိၣ်ထီၣ်ပဒိၣ်ခံဂၤသၢဂၤတသ့ဘၣ်, ကဘၣ်မ့ၢ်လၢပှၤအါဂၤကဘၣ်တူၢ်လိာ်ဝဲမး တၢ်ဝဲန့ၣ် အတၢ်အိၣ်သးန့ၣ်လဲၣ်န့ၣ်, ဒ်သိးလၢ Shan State န့ၣ် ပမ့ၢ်ကွၢ်လၢ Shan တၢ်အိၣ်သးလၢယိၤဒိၣ်တၢ်အိၣ်သးန့ၣ် အဝးတအိၣ်ဖဲန့ၣ် အတအါအိၣ်ဖဲန့ၣ် MTLA အိၣ်ဖဲန့ၣ် တၢ်အိၣ်စံၣ်စိၤပံၤပူၤပြးဖဲန့ၣ်, အဃိန့ၣ် အကဒုးထီၣ်ပဒိၣ်ဝဲန့ၣ် အကဘၣ်ညံးလိာ်သးဒီးပှၤဒူၣ်န့ၣ်လၢကၠီပျီမးလီၤ, ညံးထီၣ်လၢ အဝဲကဘၣ် မၤဟံးတၢ်နၢ်ပၢၢ်လိာ်သးဒီးပှၤဒူၣ်န့ၣ် ဝံၤလၢလီၤန့ၣ် ဒုးအိၣ်ထီၣ်ပဒိၣ်, ဝံၤလီၤန့ၣ် ကဘၣ်ဘူးဘၣ်တၢ်သဘျ့, ဝံၤဘၣ်ဘူးဘၣ်တၢ်သဘျ့ဒီး ပယီၤမ့ၢ်ထီၣ်ခးတဘၣ်တၢၢ်ဒီး အိၣ်ဝဲမ့ၢ်တသ့အမးဒီး အဝဲဘၣ်စံၣ်အီၤလၢကီၢ်ချၢ, အမ့ၢ်စံၣ်အီၤလၢကီၢ်ချၢဘျီဒုဒီး အဝဲန့ၣ် ထံကီၢ်တဘ့ၣ်မ့ၢ်န့ၣ် ကတူၢ်လိာ်န့ၣ်လီၤတံၢ်လီၤမး, ထံကီၢ်တဘ့ၣ်မ့ၢ်တူၢ်လိာ်မးန့ၣ် အသုသ့ၣ်ဟူးဂဲၤဝဲဒၣ်လၢ international လၢထံဂၤကီၢ်ဂၤ စီၢ်နီၤခိၣ်သ့ဝဲန့ၣ်မးနီၤ, အတၢ်န့ၣ်လဲၣ်န့ၣ် နာ်က့န့ၣ် ယိၤဒိၣ်တၢ်န့ၣ် အတလဲၤနီတကၠိၢ်ဘၣ် မ့ၢ်တဲကတိၤလၢန့ၣ်, ဘၣ်မနုၤလဲၣ် ပထံၣ်လၢတၢ်န့ၣ် တနံၣ်တအိၣ်ဘၣ် တနံၣ်လီၤ ကွဲးလီၤတနံၣ်န့ၣ် တၢ်သံလီၤမး, အဃိန့ၣ်ဒီးက့ၤကဒါက့ၤလၢ ပယီၤကီၢ်တၢ်ဂ့ၢ်ဒီး အဃိန့ၣ်ဒီး အဝဲအဃိန့ၣ်ဒီး အဝဲဘၣ်ဃးလၢအံၣ်စရ့လးတၢ် ဘၣ်ဃးလၢ Palestine တၢ်ဂ့ၢ်န့ၣ် အဝဲ အလီၤဂာ်ဒ် ပပှၤကညီန့ၣ် မ့ၢ်ဘူးဘၣ်တၢ်သဘျ့န့ၣ် ပှၤကညီတၢ်န့ၣ် ကလဲၤဝဲဒ်သိး Palestine တၢ်ဂ့ၢ်လီၤမးလၢ ပှၤကညီန့ၣ်န့ၣ် ပမ့ၢ်တဲတၢ်ကတိၤလၢလၢခဲခဲန့ၣ် တၢ်လၢ KNU န့ၣ် အဝဲတဲဝဲလၢတၢ်ဟီၣ်ကဝီၤအိၣ်ဒံးဒုးနာ်က့န့ၣ် အ control ဝဲတန့ၢ်ဘၣ်, အဝဲလီၤန့ၣ် အတပၢဘၣ်ဝဲက့ၢ်ဘၣ် အိၣ်ဒၣ်လၢပယီၤတၢ်ပၢတၢ်ပြးခဲလၢာ်လီၤ. အဃိန့ၣ်ဒီး အဝဲ အတၢ်န့ၣ် အကလဲၤဝဲဒၣ်လၢကၢ်သိး Palestine အဃိန့ၣ်ဒီး က့ၤကဒါက့ၤလၢ exile government န့ၣ်ဝံၤလံ အဃိန့ၣ်ဒီး ယကပျးန့ၢ်သုကဒါဒီးလၢ အဝဲဒၣ်လၢဘၣ်ဃးလၢပှၤကညီတၢ်ဂ့ၢ်, အဝဲန့ၣ်အီၤဒုန့ၣ် အဝဲပှၤကညီတၢ်ဂ့ၢ်အီၤဒုန့ၣ် ဒ်သိးလၢ KTLA ဒုးအိၣ်ထီၣ်ဝဲဒၣ်ကီၢ်သူလ့ၤပဒိၣ်န့ၣ်, ဒုးအိၣ်ထီၣ်ကီၢ်သူလ့ၤပဒိၣ်ဒီး ဖဲဖဲန့ၣ် ပထံၣ်ဝဲဒၣ်ကီၢ်သူလ့ၤပဒိၣ်, ဒီးကီၢ်သူလ့ၤပဒိၣ်ဝဲအံၤန့ၣ် အကဘၣ်ဒုးအိၣ်ထီၣ်လၢကီၢ်သူလ့ၤပူၤ, ဘျီဒုန့ၣ် အစှၤကတၢၢ်န့ၣ် ပှၤကညီန့ၣ် အမျး 170, ပတဲလၢပှၤနီၣ်ဂံၢ်မ့ၢ်န့ၢ်ဝဲန့ၣ် အဒုးအိၣ်ထီၣ်ကီၢ်သူလ့ၤပဒိၣ်ဝဲန့ၣ် DKBA ကဘၣ်တူၢ်လိာ်, PC ကဘၣ်တူၢ်လိာ်, BGF ကဘၣ်တူၢ်လိာ်, အဒိ KNU မ့ၢ်တူၢ်လိာ်ဘၣ်နာ်က့န့ၣ် အဝဲဒၣ် ဘၣ်သ့ၣ်သ့ၣ်န့ၣ် နကသးကန့ၢ်ကူနံၤကူနံၤမး, နာ်က့န့ၣ် အဒုးအိၣ်ဒၣ်ဝဲန့ၣ် အဒုးအိၣ်ဒၣ်လၢပှၤစှၤဂၤဒုးအိၣ်ထီၣ်ကီၢ်သူလ့ၤပဒိၣ်လီၤ. DKBA ဒီးတဘၣ်ဃးဘၣ်, PC တဘၣ်ဃး, BGF တဘၣ်ဃးဘၣ်, KNU ဒုးယံၤဒီး KNU ဒုးထီဒါဘၣ်စၢၤဝဲလံအဃိန့ၣ်ဒီး, အဃိန့ၣ် အဒုးအိၣ်ထီၣ်ကီၢ်သူလ့ၤပဒိၣ်ဝဲန့ၣ် အမ့ၢ်ဒုးအိၣ်ထီၣ်ဝဲဒၣ်လၢကီၢ်သူလ့ၤပူၤဘၣ်ဆၣ်နာ်က့န့ၣ် အကၠီၣ်ခီလၢကီၢ်ချၢဘၣ်ဆၣ်နာ်က့န့ၣ် အတယၢၢ်တအိၣ်ဘၣ်, ပတဲလၢအကံၢ်အကီတအိၣ်ဘၣ်, မ့ၢ်လၢ international platform အဃိန့ၣ် လဲၤတန့ၢ်ဘၣ်. မ့ၢ်ဘျီန့ၣ် အဘူးဘၣ်တၢ်သဘျ့ အဒုးအိၣ်ထီၣ်ပဒိၣ်တခါလီၤ. နဒုးအိၣ်ထီၣ်ပဒိၣ်တခါလီၤန့ၣ် နမ့ၢ်တဘူးဘၣ်တၢ်သဘျ့ဘၣ်န့ၣ် ဘၣ်ဃးလၢနကလဲၤ lobby ထံဂၤကီၢ်ဂၤန့ၣ် လ့ၤတက့ၢ်နမၤတသ့ဘၣ်, တၢ်န့ၣ် လ့ၤတက့ၢ်ပှၤတတူၢ်လိာ်နၤဘၣ်. အဝဲအလဲၤမၤ ခီမီနအိၣ်ဒံးဒၣ်တၢ်လၢ internal affair ဒံးလီၤမး, နအိၣ်ဒၣ်တၢ်လၢ internal ဒီး external affair ဒံးလီၤ. အခီမီ နမ့ၢ်တဘူးဘၣ်တၢ်သဘျ့ဘၣ်န့ၣ် အိၣ်ဒၣ်လၢ internal affair န့ၣ် ပှၤပာ်ပနီၣ်နၤတသ့ဘၣ်. ဒ်သိး NUG တၢ် case န့ၣ် အဃိန့ၣ် အဒိ NUG န့ၣ် အဝဲဒုးအိၣ်ထီၣ်ပဒိၣ်လၢထံလီၢ်ကီၢ်ပူၤလီၤ. အဝဲမ့ၢ်ဘူးဘၣ်တၢ်လီၤထံသဘျ့ကီၢ်သဘျ့ မ့ၢ်သူၣ်ထီၣ်ကီၢ်လီၤဆီတဘ့ၣ်လၢပယီၤကီၢ်ဖဲန့ၣ် ဘၣ်သ့ၣ်သ့ၣ်ပှၤကပာ်ပနီၣ်မး NUG န့ၣ် ယဆိကမိၣ် နာ်က့အီၤဒုးတမ့ၢ်ယဲန့ၣ်ဘၣ်မး NUG အီၤဒုးန့ၣ် အဝဲကလဲၤဟံးန့ၢ်လီၢ်ဆ့ၣ်နီၤ အဝဲလူၢ်လိာ်သးဆ့ၣ်နီၤအဃိန့ၣ် ပှၤလၢအပၢဘၣ်ဝ့ၢ်ခိၣ်တဂၤမး ပှၤပာ်ပနီၣ်အဃိန့ၣ်ဒီး NUG န့ၣ် အိၣ်လၢတၢ်ချၢန့ၣ် ဘၣ်ဃ့ဝဲဒၣ်လဲၤလူၤလီၤ. အဃိန့ၣ်ဒီး ပှၤလၢအပျၢ် NUG ခံရၢဒီး ဘၣ်ဃ့ဝဲဒၣ်ဒ်သိး NUG က့လီၤ. အလီၤဆီတအိၣ်ဘၣ်မးတၢ်ဒ်န့ၣ် နာ်က့တုၤလၢ NUG ကဒုးက့ၤ နေပြည်တော် မ့ၢ်န့ၢ်ဘၣ်လီၤဒီး ကူကၠီအဝဲန့ၣ် အဝဲန့ၣ်န့ၣ် အဝဲန့ၣ်ဂ့ၤမး. အဃိန့ၣ်ဒီးလၢ အဝဲပအဝဲန့ၣ် ဘၣ်ဃးလၢ တၢ်ဂ့ၢ်တၢ်ကျိၤဒီး ပထံၣ်ဘၣ်လၢ အဝဲဒၣ် KTLA တခီပၤမးနီၤ, လၢ KTLA တခီပၤဒ်န့ၣ် အဝဲဒၣ် တဘျီဃီဒီးတဲအီၤလၢကဘူးဘၣ်တၢ်သဘျ့မ့ၢ်ဂ့ၤ, နကဘူးဘၣ်တၢ်သဘျ့န့ၣ် ခဲခဲန့ၣ် ဘၣ်နၢ်ပၢၢ်လၢပှၤကညီ တၢ်ကရၢကရိခဲလၢာ်ကျါန့ၣ် ပှၤလၢအအိၣ်ဒီးတၢ်စိတၢ်ကမီၤဒိၣ်ကတၢၢ်န့ၣ် KNU လီၤ. KNU မ့ၢ်တတူၢ်လိာ်နၤဘၣ်န့ၣ် ကဲထီၣ်တၢ်ကီတၢ်ခဲဖးဒိၣ်တဲသု, အဝဲန့ၣ် နလဲၤနက့ၤန့ၣ် တညီနီတစဲးဘၣ်. မ့ၢ်တဲတၢ်ကတိၤလၢန့ၣ် နာ်က့န့ၣ် အဒိ KNU န့ၣ် အမ့ၢ်ပာ်သးလၢအကလဲၤဆူထံသဘျ့ကီၢ်သဘျ့ဒီး အဒိလဲၤလၢလ့ဝါ, မ့ၢ်ကလဲၤလၢလ့ဝါ ကက့ၤလီၤကဒါလၢမၤနၢၤပျီဒီး အိၣ်ဖှိၣ်အိၣ်ရိဖဲန့ၣ် ကကနန ဝံၤလီၤဒီး သူၣ်ထီၣ်ကီၢ်သူလ့ၤပဒိၣ်ဝံၤ ပတဲလဲၣ်လၢ သူၣ်ထီၣ်က့ၤ သူၣ်ထီၣ်ကီၢ်ပဒိၣ်ခီမီ နကဘၣ်ကွဲးလံာ်ကွဲးလဲၢ်မးဒၣ်န့ၣ် နဘၣ်မၤကၠိလံာ်လဲၢ်ဝံၤမးဒီး နကဘၣ်အိၣ်ဖှိၣ်လီၤဒီး နတဲသကိးဝဲလီၤဒီး နသူၣ်ထီၣ်ကီၢ်သူလ့ၤပဒိၣ်ဝံၤ ဝံၤလီၤ နကူၣ်လီၤ နသူၣ်ထီၣ်ကီၢ်သူလ့ၤပဒိၣ်မ့ၢ်ဝံၤလီၤဒီး နကဘၣ်အိးထီၣ်ဝဲဒၣ်ပဒိၣ်တၢ်အိၣ်ဖှိၣ်မးဒၣ်ဝဲန့ၣ် ခီမီပဒိၣ်န့ၣ် နကဘၣ်အိးထီၣ်ပဒိၣ်တၢ်အိၣ်ဖှိၣ်, နအိးထီၣ်ဒီးပဒိၣ်တၢ်အိၣ်ဖှိၣ်န့ၣ် မ့ၢ်ဝံၤလံဘျီဟီဒုန့ၣ် လၢတၢ်အိၣ်ဖှိၣ်ပူၤန့ၣ် နကဘၣ်ဆၢတဲာ်လၢနကဘူးဘၣ်ဒီးတၢ်သဘျ့, ဒီးပှၤကဘၣ်ကွဲးဝဲဒၣ်လံာ်ဘူးဘၣ်ဒီးတၢ်သဘျ့မးနီၤ ခီမီန့ၣ် အဝဲန့ၣ်န့ၣ် လၢပှၤကဘၣ်ကွဲးဝဲဒၣ် ဘူးဘၣ်လံာ်ဘူးဘၣ်တၢ်သဘျ့ ခီမီန့ၣ် ဒီးကဘၣ်ဃုထၢဝဲဒၣ် လၢတၢ်အိၣ်ဖှိၣ်ပူၤန့ၣ် အကဘၣ်ဃုထၢဝဲမုၢ်နံၤမုၢ်သီလၢ အကဘူးဘၣ်တၢ်သဘျ့မုၢ်နံၤမုၢ်သီလီၤဒီး ကဘၣ်ဆၢတဲာ်လၢဘူးဘၣ်တၢ်သဘျ့ ဝံၤလီၤဒီးတၢ်ကဘၣ်ကွဲးလံာ်ကွဲးလဲၢ်, ကွဲးလံာ်ကွဲးလဲၢ်မ့ၢ်ဝံၤလီၤန့ၣ် မုၢ်နံၤမုၢ်သီဘၣ်ဒီး အဝဲန့ၣ် ပှၤလၢအကဲကီၢ်ခိၣ်တၢ ကီၢ်ခိၣ်ခံ သုးခိၣ်ကျၢၢ် သုးခိၣ်ကျၢၢ်တၢ သုးခိၣ်ကျၢၢ်ခံ ဒ်သိးနဲၣ်ရွဲၣ်မ့ၢ်ဂ့ၤ အဒိ ကွၢ်လၢအဟဲအဲၣ်ဒိးဝဲလၢပှၤက sign ဝဲဒၣ် လံာ်ဘူးဘၣ်တၢ်သဘျ့န့ၣ် အဝဲန့ၣ် ဖဲတၢ်ဘူးဘၣ်လီၤတၢ်သဘျ့ အဝဲဒၣ် အနံၤဝဲန့ၣ်ဒီး အဝဲကဘၣ် sign လီၤဝဲဒၣ်ပြးဘျီဃီလီၤ. ဒီးလံာ်ဝဲန့ၣ် တၢ်ကဘၣ်ကွဲးအီၤလၢဂ့ၤဂ့ၤဖိ ဝံၤလီၤဒီး တၢ်ကဘၣ် sign လီၤန့ၣ် တဘၣ်မ့ၢ်လၢ လဲၤမၤန့ၢ်ဝဲဒၣ် လၢ computer sign ဘၣ် ခီမီကဘၣ်ဖီၣ်န့ၢ်ကသံၣ်ထံဒီး ကဘၣ် sign လီၤဝဲ အမံၤအသၣ်ကကနန ဒီးကဘၣ်ကွဲးလီၤဒီးမုၢ်နံၤမုၢ်သီဖဲန့ၣ် အဝဲန့ၣ် နကဘၣ်စဲးလီၤ ဘူးဘၣ်လီၤတၢ်သဘျ့လီၤ စဲးလီၤ စဲးလီၤတဘျီဃီမ့ၢ်န့ၣ် အဒိ ကွၢ်လၢကအဲၣ်ဒိးမၤဝဲန့ၣ် မ့ၢ်ပှၤကစဲးအီၤပှဲၤပှဲၤလီၤ. ဒ်သိးအမဲရကၤန့ၣ် ပှၤစဲးဝဲဒၣ် ထံသဘျ့ကီၢ်သဘျ့န့ၣ် အအိၣ်တစှၤဘၣ် ဘၣ်ယၤအိၣ်လၢ အဂၤ 10 ဂီၤ 20 ဂီၤ တနီၣ်ဝဲလၢၤဘၣ် ဖးအါညါ ပှၤစဲးထံသဘျ့ကီၢ်သဘျ့အိၣ်တဘျုးဂၤမး. အဃိန့ၣ် အဝဲကဟ့ၣ်ဝဲခွဲးလၢပှၤပှဲၤဂၤလၢကစဲးလီၤအိၣ်မးနီၤ. အဒိ လၢတၢ်ဘူၣ်တၢ်ဘါမ့ၢ်ဂ့ၤ မ့ၢ်အဲၣ်ဒိးစဲး စဲးသ့ လၢတၢ်အိၣ်ဖှိၣ်သရၣ်မ့ၢ်အဲၣ်ဒိးစဲးစဲးသ့, သီခါမ့ၢ်အဲၣ်ဒိးစဲးစဲးသ့, အယိ DKBA မ့ၢ်အဲၣ်ဒိးစဲးစဲးသ့, BGF မ့ၢ်အဲၣ်ဒိးစဲးစဲးသ့, DKBA မ့ၢ်အဲၣ်ဒိးစဲးစဲးသ့ ခီမီန့ၣ် လၢတၢ်လံာ်တၢ်အၢၣ်လီၤတဘ့ၣ်ပူၤန့ၣ် ခီမီဘူးဘၣ်ထံသဘျ့ကီၢ်သဘျ့လံမး. အဝဲန့ၣ် အဘူးဘၣ်တၢ်ထံသဘျ့ကီၢ်သဘျ့မ့ၢ်ဝံၤလံဘျီဃီန့ၣ်ဒီး ပယီၤမ့ၢ်ထီၣ်ခးဒိ ပယီၤမ့ၢ်ထီၣ်ဒုးဝဲပှၤကညီဖိန့ၣ်ဒီး ပှၤကညီဖိန့ၣ် အဒိ ပဒိၣ်န့ၣ်အိၣ်လၢကစၢ်ကီၢ်တသ့ဘၣ်. ဒီးအဝဲန့ၣ် ဘၣ်ဟးထီၣ်အိၣ်လၢကီၢ်ချၢ, ဟးထီၣ်ဝဲဒိကအိၣ်လၢယိၤကီၢ်ဂ့ၤ, လၢအမဲရကၤမ့ၢ်တူၢ်လိာ်ဒီး ဟဲအိၣ်လၢအမဲရကၤမ့ၢ်ဂ့ၤ, ဒီးပဒိၣ်ဝဲန့ၣ်န့ၣ် အဝဲ exercise ကိးလီၤဝဲကိးလၢ exercise န့ၣ် အပၢပြးတၢ်လၢကစၢ်ကီၢ်မ့ၢ် မ့ၢ်တအိၣ် အမ့ၢ်တပၢပြးလၢကစၢ်ကီၢ်မ့ၢ်တသ့ဘၣ်ဆၣ်နာ်က့ အမ့ၢ်တအိၣ်လၢကစၢ်ကီၢ်နာ်က့ မ့ၢ်အိၣ်လၢပှၤထံပှၤကီၢ်နာ်က့န့ၣ် အပၢပြးကၠိဒၣ်လၢ အကစၢ်ထံကစၢ်ကီၢ်သ့ အတၢ်န့ၣ် အလဲၤယါန့ၣ်မ့ၢ်နီၤ. အခီမီန့ၣ် အဝဲတီၣ်ထီၣ်ဝဲပှၤတဂၤသ့ယါန့ၣ်မ့ၢ်နီၤ. အဃိန့ၣ် အဝဲန့ၣ် ကဘၣ်လဲၤယါန့ၣ် မ့မ့ၢ်လၢနမ့ၢ်အိၣ်ခံဂၤသၢဂၤ နကဒုးအိၣ်ထီၣ်ပဒိၣ်တဖု, နအိၣ်ခံဂၤသၢဂၤ နကဒုးအိၣ်ထီၣ်ပဒိၣ်ဖုလီၤ နအိၣ်ခံဂၤသၢဂၤ နကဘူးဘၣ်ဒီးတၢ်သဘျ့န့ၣ် တလီၤဆီဒီးအဝဲန့ၣ် နမၤဟီၣ်စးလီၤနသးဘၣ်. အခီမီန့ၣ် အလုၢ်အပှ့ၤတအိၣ်နီတမံၤဘၣ်မး တၢ်လၢယီၤတဲန့ၣ်အဝဲန့ၣ် တၢ်လၢထံသဘျ့ကီၢ်သဘျ့တၢ်ဂ့ၢ်န့ၣ် အဝဲဒၣ် အဝဲ ကီၤလၤဝါ ကီၤလၤဝါမ့ၢ်ဂ့ၤထံအကွၢ်န့ၣ် ကွၢ်လၢ census န့ၣ် ခီမီ ပှၤအါဂၤတၢ်ဘၣ်သး ပှၤအါဂၤတၢ်ပၣ်ဃုာ်ဘၣ်ဃုာ်န့ၣ် မ့ၢ်တၢ်လၢအရ့ဒိၣ်မး အဝဲန့ၣ် ထံသဘျ့ကီၢ်သဘျ့န့ၣ် အကၢ်န့ၣ်မး အဝဲန့ၣ် တၢ်အိၣ်သးန့ၣ်ကဘၣ်လဲၤ အဒိ DKBA, PC, BGF, KTLA, KNU ပှၤတဒူၣ်အံၤန့ၣ် မ့ၢ်သးလီၤပလီၢ်လံန့ၣ် ဘၣ်လီၤ. မ့ၢ်သးလီၤပလီၢ်လံဘျီန့ၣ် ဒ်သိးပှၤကညီအိၣ်ဒံး ပှၤကညီ party လၢ အအိၣ်လၢပယီၤကျါသ့ၣ်တဖၣ်န့ၣ် အမ့ၢ်တတူၢ်လိာ်ဝဲနာ်က့တလိၣ်ဘၣ်တၢ်ဒူၣ်န့ၣ် အမ့ၢ်တတူၢ်လိာ်ဝဲနာ်က့တလိၣ် နာ်က့အမ့ၢ်တူၢ်လိာ်ဝဲဒီး ကဲဘျုးကဲဖှိၣ်ဒိၣ်လီၤစဲးဒီးဝဲန့ၣ် တယၢဃၢထီၣ်ဒီးတစဲးဒီးယါန့ၣ် နာ်က့အမ့ၢ်တတူၢ်လိာ်ဝဲနာ်က့န့ၣ် အစှၤကတၢၢ်လၢပှၤကညီသုး ယဲၢ်ဖုဃုဖုန့ၣ် အမ့ၢ်တူၢ်လိာ်သးမ့ၢ်လီၤဘျီန့ၣ် အဝဲန့ၣ် နလဲၤဆူညါန့ၣ်လီၤ. ပယီၤမ့ၢ်ထီၣ်ခးနၤလီၤန့ၣ် အဝဲန့ၣ် ပယီၤက claim နၤလၢအကဲဝဲ terrorist ပယီၤတဲဝဲတသ့လၢၤဘၣ်. ပယီၤကတဲဝဲလၢထံဖိကီၢ်ဖိန့ၣ် တဲဝဲတသ့လၢၤဘၣ်. မ့ၢ်ဝဲလဲၣ် တၢ်လၢ နမ့ၢ်ကဘူးဘၣ်ဒီးတၢ်သဘျ့ဟီဒုန့ၣ် နကဘၣ်အိၣ်ဒီးန territory နလီၢ်ကီ နထံဆၢကီၢ်ဆၢန့ၣ်အိၣ်ဖဲလဲၣ်. အဒိပှၤကညီဒုန့ၣ် တၢ်လီၢ်မ့ၢ်တဲလၢပၣ်ဒီးတလၢာ်န့ၣ် အဝဲကဘၣ်ကိးဒီးတလၢာ်ဒံး ဝဲန့ၣ် ပှၤကညီဖိန့ၣ် အမ့ၢ်ဘူးဘၣ်တၢ်သဘျ့န့ၣ် အကဘၣ်ကိးဒီးတလၢာ်တလၢာ်. အဒိတလၢာ်မ့ၢ်တ sign ဒၣ်လဲာ်န့ၣ် အစှၤကတၢၢ်န့ၣ်တလၢာ်န့ၣ် အကဘၣ်ဟ့ၣ်ဝဲဒၣ်လံာ် မ့ၢ်န့ၣ် လံာ်တၢ်ဆီၣ်ထွဲမ့ၢ်လံာ်တူၢ်လိာ်န့ၣ် အဝဲကဘၣ်မၤန့ၢ်ဝဲလၢတလၢာ်အိၣ်မး အဝဲန့ၣ် အဝဲန့ၣ် မ့ၢ်ကွၢ်လဲၣ်တလၢာ်အီၤန့ၣ် ကဲဝဲကလုာ်ဖးဒိၣ်တဒူၣ်ယဲၢ်မး ယဲန့ၣ် အဘျီန့ၣ် အိၣ်ဒီးတၢ်ပၢၢ်ဆၢလီၤ. မ့ၢ်ဒ်သိးလၢပယီၤအီၤဒုတလိၣ်လၢၤဘၣ်တၢ်ဒူၣ်န့ၣ် မ့ၢ်လဲၣ်ပယီၤအီၤဒုန့ၣ် အလဲၤတမံၤမး အိၣ်ဒီးကစၢ်ထံကစၢ်ကီၢ်လီၤတံၢ်လီၤဆဲးလံ. အစှၤကတၢၢ်တလၢာ်န့ၣ် ကဘၣ်န့ၣ် အဒိ ကရံၣ်နံၤအီၤန့ၣ် မ့ၢ်အဲၣ်ဒိးပာ်ဃုာ်ကါပာ်ဂီၢ်ဒီးလၢကီၢ်သူလ့ၤပူၤန့ၣ် ကရံၣ်နံၤနာ်က့န့ၣ် အဝဲကဘၣ်ဟ့ၣ်ဝဲလံာ်ဆီၣ်ထွဲမ့ၢ်ဂ့ၤ အဝဲကဘၣ်ဟ့ၣ်ဝဲဒၣ် အဝဲဒၣ်ကဘၣ် sign လီၤမ့မ့ၢ်မ့ၢ်လီၤန့ၣ် ကီၢ်သူလ့ၤန့ၣ် တၢ်ကဘၣ်စွဲဃုာ်ဒီးကရံၣ်နံၤလီၤ. မ့ၢ်ဝဲလဲၣ် တၢ်လၢန declare ဒီးနဘူးဘၣ်တၢ်သဘျ့န့ၣ် အန့ၢ်ထဲန့ၣ်လီၤ. နဘူးဘၣ်ထဲန့ၣ်ဒၣ်အံၤန့ၣ် တုၤလၢခံကတၢၢ်န့ၣ် ဘၣ်သ့ၣ်ညါတၢ်န့ၣ်အံၣ်လီၤသ့လီၤ. ဘၣ်မနုၤလဲၣ် တမ့ၢ်လၢပယီၤန့ၣ် ကဟ့ၣ်နၤဘၣ်န့ၣ် အလီၤတံၢ်လံအဃိန့ၣ်ဒီး အဝဲန့ၣ် အလီၤတံၢ်လံအဃိန့ၣ်ဒီး နာ်က့အီၤဒုန့ၣ် လၢနလီၢ်ကီဒီး နဘူးဘၣ်တၢ်လီၤ. နမၤန့ၢ်တန့ၢ်ဂၤန့ၣ် အိၣ်လၢခံဒံး. ဘၣ်မနုၤလဲၣ် တုၤလၢနမ့ၢ်ဘူးဘၣ်တၢ်သဘျ့ဝံၤလီၢ်ခံ ဒီးနမ့ၢ်ဟးထီၣ်လၢကီၢ်ချၢလံဘျီန့ၣ် တုၤလၢထံကီၢ်န့ၣ် နမ့ၢ် lobby ထံဂၤကီၢ်ဂၤ ထံဂၤကီၢ်မ့ၢ် ဖ့မၤစၢၤနၤလံဘျီ မ့ၢ်ဆီၣ်ထွဲနၤတဘ့ၣ်တဘ့ၣ်န့ၣ် နအိးထီၣ်ဝဲန bank န့ၢ်လံမး, နအိးထီၣ်ဝဲန system န့ၢ်လံမး အဝဲန့ၣ် ခီမီကီးလၢနအိးထီၣ်န system မ့ၢ်န့ၢ်လံဘျီန့ၣ် အဝဲန့ၣ် နဘၣ်ဃးလၢကျိၣ်စ့ဂ့ၢ်ဝီန့ၣ် တၢ်ဘှါလီၤသးဒီဒူၣ်ညါမး ဘှါရှဲသးဒီဒူၣ်မး အဝဲတၢ်ဘၣ်န့ၣ် အဝဲန့ၣ် တၢ်အိၣ်သးန့ၣ်လဲၤယါန့ၣ် မ့မ့ၢ်လၢနအိၣ်ခံဂၤသၢဂၤတမးဒီး အတကဲထီၣ်ဘၣ်တၢ်ဂၤန့ၣ် အတဖးခၢၣ်ဘၣ်မး. အဃိန့ၣ်ဒီးအဝဲန့ၣ် မ့ၢ်ဝဲလဲၣ် ကၢ်သိး Palestine တၢ်နာ်က့န့ၣ် အဝဲဘူးဘၣ်တၢ်သဘျ့ဘၣ်ဆၣ်နာ်က့န့ၣ် အတၢ်လီၢ်တၢ်ကျဲန့ၣ် အံၣ်စရ့လးပၢခဲလၢာ်လီၤ. ဒီးအကစၢ်ပၢဘၣ်ဝဲကဲမး တၢ်စိတၢ်ကမီၤဒိၣ်တဆံးဆံးလီၤမး နာ်က့န့ၣ် ပှၤပာ်ပနီၣ်အီၤ ခီဖျိလၢအဘူးဘၣ်တၢ်သဘျ့ဝံၤလံ ဒီးအပှၤကလုာ်အိၣ်လၢထံဂၤကီၢ်သ့ၣ်တဖၣ်န့ၣ် ဂဲၤလိာ်ဝဲဒၣ်ယါန့ၣ်မးနီၤ. အဝဲန့ၣ်တခါ ပှၤကညီနာ်က့န့ၣ် case ဆိကမိၣ်အတလီၤဆီဘၣ် မ့ၢ်ဝဲလဲၣ် ခဲခဲန့ၣ် အတၢ်လီၢ်ရဲၣ်န့ၣ် တမ့ၢ်လၢပၢပၢဝဲန့ၣ်ဘၣ် အိၣ်ဒၣ်ပယီၤ အိၣ်လၢပယီၤတၢ်ပၢတၢ်ပြးခဲလၢာ်ဃၣ်ဃၣ်လီၤ. အဃိန့ၣ် မ့ၢ်ဘူးဘၣ်တၢ်န့ၣ် အတၢ်ကလဲၤဒ်သိး အံၣ်စရ့လး Palestine case လီၤ. ဒီးနမ့ၢ်က့ၤကွၢ်ကဒါလၢအကိးဝဲလၢ former လၢအပူၤကွံာ်မး တၢ်တခါဒီးအလီၢ်လံၤလံ အဝဲန့ၣ် အဝဲလီၢ်လံၤလံ ယကပျးသုလံ အကွဲးဝဲဖဲဖဲအံၤန့ၣ်အိၣ် အကိးဒၣ် former exile government လၢအပူၤကွံာ်ပှၤလၢကိးသးလၢ exile government န့ၣ် အဖဲတခါအိၣ်ဒီဒူၣ်မး နာ်က့တနီၤဒီးအသံလံ အလီၤမၢ်လံ တနီၤဒီးအအိၣ်မူအိၣ်ဂဲၤဒံး အါတက့ၢ်ဒီးအလီၤမၢ်လံမးနၤ ဖဲဒၣ်ဒိယဲသိးလၢ အစိၤဖဲဖဲန့ၣ် ကွၢ်သုန့ၣ်လၢပယီၤန့ၣ် ပယီၤန့ၣ် အဂဲၤထံရူၢ်ကီၢ်သဲးန့ၣ် အဂဲၤအခိၣ်နူာ်ဂ့ၤမး ပယီၤန့ၣ် အသ့ၣ်ညါဝဲလီၤ. အမ့ၢ်တမၤတၢ်ဒ်န့ၣ်ဘၣ်န့ၣ် အဝဲဒၣ် အမ့ၢ်တမၤတၢ်ဒ်ဘၣ်န့ၣ် ခီမီ အမၤဝဲတန့ၢ်ဘၣ်အဃိန့ၣ် အသ့ၣ်ညါမးအဃိန့ၣ် အဖဲန့ၣ် သုကထံၣ်ဖဲဖဲန့ၣ် ကိးဝဲဒၣ် NCUB SUP န့ၣ် အဝဲန့ၣ် လၢအပူၤကွံာ်န့ၣ် အဝဲအိၣ်ဒၣ် 1990 တုၤလၢ 2012 လီၤန့ၣ် အဝဲက့ၤမၤသကိးက့ၤတၢ်လီၤ ခီမီမၤလီၤမၢ် abolish ဝဲလီၤ. အဃိန့ၣ်ဒီး NUG နာ်က့န့ၣ် တဂၤလၢယတၢ်ကွၢ်န့ၣ် အကက့ၤကတၢၢ်ယဲသိး NCUP လီၤမး လီၤဆီတအိၣ်ဘၣ်. ဘၣ်ဆၣ်နာ်က့ အသးသမူဒုးကထီန့ၢ်ဒံး NCUP အဒုးတဲတဘၣ်. နာ်က့ NCUP န့ၣ် အသးသမူဖးထီညါမး န့ၣ် 22 နံၣ်ညါမး 22 နံၣ်ညါဒီးလၢခံကတၢၢ်ဒီး အဝဲဘၣ်က့ၤနုာ်လီၤကဒါက့ၤလီၤမး က့ၤနုာ်လီၤခီမီန့ၣ်ဒီး အတဲဝဲဒၣ်လၢအခိၣ်န့ၣ်မံၤလၢ စ့ဝ့မးနီၤ ဒီးစ့ဝ့ဒီးလၢခဲအံၤမဲာ်သံလံအဒုးတကျၢၤဘၣ် ခီမီန့ၣ် လၢခံကတၢၢ်ဒီး အဝဲဘၣ်က့ၤလီၤခီမီဒီး ပှၤလၢအပၢတၢ် ပှၤလၢ NUG တဒူၣ်အံၤန့ၣ် အဝဲဟးလၢကီၢ်ချၢန့ၣ် ပှၤလၢတၢ်ပာ်ပနီၣ် မတၤမးတပာ်ပနီၣ် အိၣ်ဒၣ်လၢပှၤတူၢ်လိာ်အီၤ ဒီးပှၤဟ့ၣ်ဂံၢ်ဟ့ၣ်ဘါအီၤ မ့ၢ်နမၤတၢ်န့ၣ်ဘၣ်လီၤ ယသးအမဲရကၤလီၤ ယအမဲရကၤန့ၣ် အဆီၣ်ထွဲဝဲဒၣ် democracy တၢ်မး အဝဲန့ၣ် အဃိန့ၣ် ယန့ၣ်အိၣ်လီၤ န့ၣ်လၢ ပှၤကပာ်ပနီၣ်လၢအန့ၣ် နကဲပဒိၣ်လီၤ ကအိးထီၣ်ဒီး diplomat လီၤ အတအိၣ်ဘၣ်နီတမံၤဘၣ်မး အဝဲန့ၣ် ပဘၣ်နၢ်ပၢၢ် မ့ၢ်လၢထံကီၢ်တဘ့ၣ်န့ၣ် embassy အိၣ်သ့တဖျၢၣ်လီၤ. ထံကီၢ်တဘ့ၣ်န့ၣ် embassy တအိၣ်သ့ခံဖျၢၣ်ဘၣ်. မ့ၢ်လီၤ embassy န့ၣ် အဝဲဘၣ်ကနၣ်ဝဲတၢ်ကလုၢ်လၢအ capital လီၤ လၢအဝ့ၢ်ခိၣ်လီၤ. ပှၤလၢအမ့ၢ်ပၢဘၣ်ဝ့ၢ်ခိၣ်တဂၤန့ၣ် embassy ဝဲန့ၣ် ဘၣ်ဒိကနၣ်ဝဲလီၤ. ဒ်သိး NUG န့ၣ် တပၢဘၣ်ဝ့ၢ်ခိၣ်ဘၣ် embassy တလိၣ်ကနၣ်ဘၣ်. အဝဲန့ၣ် ဒ်သိး NUG လၢအပူၤကွံာ်နာ်က့န့ၣ် NCUP နာ်က့န့ၣ် embassy တလိၣ်ကနၣ်ဘၣ်. Embassy န့ၣ် ဘၣ်ဟံးတၢ်ကလုၢ်လၢဝ့ၢ်ခိၣ်လၢ နေပြည်တော် ခဲလၢာ်လီၤ. အဝဲန့ၣ် အတကိးတၢ်လၢ state မး တၢ်လၢ embassy န့ၣ် ဘၣ်ဃးလၢကလီၤကိးလၢ state ဘၣ်ဃးလၢထံကီၢ်တၢ်စိတၢ်ကမီၤ အဝဲအိၣ်လၢထံကီၢ်တၢ်စိတၢ်ကမီၤဖီလာ်မး. အဃိန့ၣ်ဒီး အဃိန့ၣ် ပှၤလၢကဲဝဲဒၣ်ထံကီၢ်တၢ်စိတၢ်ကမီၤန့ၣ် အါတက့ၢ်ဒ်သိးလၢ စံၣ်ညီၣ်ကွီၢ်ဒိၣ်ထီမ့ၢ်ဂ့ၤ ပှၤပၢဒၣ်အဝဲဒၣ်တၢ်တီတၢ်တြၢ်ဘၣ်န့ၣ် အါတက့ၢ် state အတၢ်စိတၢ်ကမီၤန့ၣ် အိၣ်လၢ အကိးဝဲလၢထံကီၢ်တၢ်စိတၢ်ကမီၤန့ၣ် အိၣ်လၢအစုပူၤမး. အဃိမ့ၢ်န့ၣ် ကီၢ်တဘ့ၣ်န့ၣ် အိၣ်ဝဲဒၣ်ထံကီၢ်တၢ်စိတၢ်ကမီၤတခါဒီး ပဒိၣ်တၢ်စိတၢ်ကမီၤတခါ. အဃိန့ၣ်ဒီး အဝဲန့ၣ် ဘၣ်ဃးလၢ exile government ဘၣ်ဃးလၢ ပဒိၣ်လၢ အဘၣ်ဟးအိၣ်လၢပှၤထံပှၤကီၢ် ပတဲမးလၢပဒိၣ်ကီၢ်ချၢ. အဝဲန့ၣ် တၢ်ဂ့ၢ်ဝဲအီၤဒုန့ၣ် ယအဲၣ်ဒိးစံးပၠးလၢပှၤကညီတနီၤနီၤဒုန့ၣ် တနၢ်ပၢၢ်ဝဲဒၣ်ဘၣ်ဒီး နယၤနာ်က့ဒီး ဖဲယနၢ်ပၢၢ်သလီၤဒီး ယအဲၣ်ဒိးတဲပၠးသုမးဝဲလဲၣ်. ပှၤကညီန့ၣ် အတၢ်ဂ့ၢ်လီၤန့ၣ် ယကွၢ်တဘျီတခီၣ်န့ၣ်မးနီၤ. ဒီးပမ့ၢ်ကွၢ်ယဲသိးလၢ NUG ကၠိအံၤန့ၣ် လၢပဖုဘိမၠးကၠိန့ၣ် ဖုဘိမၠးန့ၣ် စံၣ်ပိာ်ဝဲဒၣ် NUG ခံန့ၣ် တုၤလၢအသံတစုလီၤ မ့ၢ်တဲတၢ်ကတိၤလၢလၢာ်န့ၣ် စံၣ်ပိာ်ဝဲဒၣ် NUG ခံန့ၣ်ဒီး မ့ၢ်လၢအကစၢ်ဃိဧါ မ့ၢ်လၢပှၤဟ့ၣ်ကူၣ်ဟ့ၣ်ဖးအဃိဧါဒုဒီး ပတဲတဘၣ်ဘၣ်. စံၣ်ပိာ်ဝဲဒၣ် NCGUB အီၤတဲဒၣ်ကမၣ် ဝံသးစူၤ NCGUB အခံန့ၣ် ဒီးပမ့ၢ်ကွၢ်ကဒီးဟဲကဒီးလၢခဲပဖုကွဲၤထူဝဲကၠိဒီး စံၣ်ပိာ်ကဒီး NUG ခံဒီး အဃိန့ၣ်ဒီး မ့ၢ်ကစံၣ်ပိာ်ပှဲၤနံၣ်ပှဲၤလါဒီး ပတဲတဘၣ်ဘၣ်. ဒီး NUG အီၤဒီး အတၢ်အိၣ်မူန့ၢ်အီၤပှဲၤနံၣ်ပှဲၤလါဒီး ပတဲတဘၣ်ဘၣ်. နတမံၤတမံၤဂ့ၤန့ၣ် လၢထံဂၤကီၢ်ဂၤ အတၢ်သိၣ်တၢ်သီအသိးန့ၣ် no intervene လီၤ. NUG န့ၣ် မ့ၢ်တပၢဘၣ်ဝ့ၢ်ခိၣ်ဘၣ်န့ၣ် လ့ၤတက့ၤမနုၤမးတပာ်ပနီၣ်ဘၣ်. NUG န့ၣ် ကဘၣ်ထီၣ်ဒုးဝဲဒၣ် နေပြည်တော် လၢန့ၣ် မ့ၢ်ပၢဘၣ် နေပြည်တော် မးဒီး ပကပာ်ပနီၣ်မး အဝဲန့ၣ် အတၢ်န့ၣ်လဲၤယါန့ၣ်မး. အဝဲအဃိန့ၣ် အဝဲန့ၣ် အဲၣ်ဒိးတဲပၠးသုလၢတဟါညါ ဘၣ်ဃးလၢတၢ်ဂ့ၢ်ဝဲ Ukraine တၢ်ဂ့ၢ်မ့ၢ်ဂ့ၤလၢ အဝဲဒၣ်အဃိဝဲလၢ အံၣ်စရ့လးတၢ်ဂ့ၢ်မ့ၢ်ဂ့ၤ ဘၣ်ဃးလၢ exile government မးနီၤ ထံပဒိၣ်လၢကီၢ်ချၢသ့ၣ်တဖၣ် အဃိန့ၣ်ဒီး ဟ့ၣ်ပၠးသုဒိဝဲသိးလၢ KTLA ဒီး KTLA ဒုးအိၣ်ထီၣ်ဝဲကီၢ်သူလ့ၤပဒိၣ်ဝဲန့ၣ် KTLA ဒုးအိၣ်ထီၣ်ကီၢ်သူလ့ၤပဒိၣ်ဝဲန့ၣ် အဝဲန့ၣ် အတၢ်လဲၤကျဲဝဲန့ၣ် လၢထံသဘျ့ကီၢ်သဘျ့န့ၣ် အဘၣ်လီၤ. ဘၣ်ဆၣ်သနာ်က့ ပှၤတတူၢ်လိာ်ဘၣ်, ပှၤတတူၢ်လိာ်ဘၣ်, ပှၤတူၢ်လိာ်စှၤဂၤလီၤဒီး ပှၤဆီၣ်ထွဲစှၤဂၤ, ဒီး KNU န့ၣ်ထီဒါတဲာ်တဲာ်လီၤ. အဃိန့ၣ်ဒီး ခီမီန့ၣ် ပကဲပှၤကညီတကလုာ်န့ၣ် တၢ်တခါပမ့ၢ်ထံၣ်လၢဘၣ်လံန့ၣ် ပဘၣ်ဒီလိာ်ဒီဃီၤ ပဘၣ်ထုးဖှိၣ်ပှၤဖှိၣ်လိာ်သးန့ၣ်ဒီး တၢ်အံၤန့ၣ်န့ၣ်န့ၣ်တအိၣ်ဘၣ်. အိၣ်ဒၣ်တၢ်လၢကမၤနၢၤမၤဃၣ်လိာ်သး ကမၤသံမၤဝီလိာ်သးလီၤ. ဒီးဒ်သိးလၢတၢ်ဒုးအိၣ်ထီၣ်ဝဲကီၢ်သူလ့ၤပဒိၣ်န့ၣ် ပှၤတဲတနီၤနီၤလၢ ပှၤကဒုးအိၣ်ထီၣ်ကီၢ်သူလ့ၤပဒိၣ်ဒီး KTLA ဒုးအိၣ်ထီၣ်နီၢ်ကီၢ်တၢ်တဘၣ်ဃးဘၣ်တဲသု, အိၣ်ဒၣ်ပှၤသးပှၢ်တနီၤ brainwash ဝဲဒၣ်သူၣ်ဘီၣ်သးစၢ်မးလီၤ. တၢ်လၢ KTLA အိၣ်ထီၣ်ဝဲန့ၣ် အိၣ်ထီၣ်ဝဲဒၣ်လၢဒ်သိးလၢ KNU န့ၣ် ကဒုးဆီတလဲတၢ်လီၤ. ကမၤတၢ်ဆီတလဲအဂီၢ်လီၤ. နာ်က့ဂီၢ်ဒုန့ၣ် KNU န့ၣ် အတမၤတၢ်ဆီတလဲဘၣ်န့ၣ် ပသ့ၣ်ညါလီၤ. မ့ၢ်မနုၤလဲၣ် အမ့ၢ်လီၢ်ကီၢ်ကီၢ်သူလ့ၤပဒိၣ်ထဲန့ၣ်ညါန့ၣ် KNU န့ၣ် အတမၤသံဝဲဒၣ်ကီၢ်သူလ့ၤပဒိၣ်ဘၣ်. KNU န့ၣ် မၤသံဝံကီၢ်သူလ့ၤပဒိၣ်လၢအဃိန့ၣ် လၢအကမၤမူထီၣ်ကီၢ်သူလ့ၤပဒိၣ်န့ၣ် လၢအဂီၢ်န့ၣ် အကဲတၢ်ဂ့ၢ်ကီဖးဒိၣ်တခါညါမး. အခီမီန့ၣ် ပှၤတဂၤလၢနမၤသံဝံအီၤဒီး နကမၤမူထီၣ်က့ၤအီၤန့ၣ် အခီမီ ယဆိကမိၣ်န့ၣ် တၢ်အိၣ်သးတဂ့ၤဘၣ်မး လၢသုသ့ၣ်ဂီၢ်န့ၣ်. အဃိန့ၣ် အကဲတၢ်ဂ့ၢ်ကီမး တၢ်ဂ့ၢ်ကီဖးဒိၣ်လီၤ. ဒီး တုၤမ့ၢ်လၢနသူၣ်ထီၣ်ပဒိၣ်လၢနပှၤစှၤဂၤလၢသူၣ်ထီၣ်ပဒိၣ်အီၤန့ၣ် အဝဲန့ၣ် အကံၢ်အစီတအိၣ်ဘၣ် အတယၢတဃၢဘၣ်, ဒီးအဂၤတမံၤအီၤဒုဒီး နဘၣ်ကွၢ်ဆၢၣ်မဲာ်တၢ်ကလုာ်ကလုာ်, မ့ၢ်ဧါ, နဘၣ်ကွၢ်ဆၢၣ်မဲာ်ဒီးနဒုၣ်ဒါတဆီ, နဘၣ်ကွၢ်ဆၢၣ်မဲာ်ကီးဒီး နပှၤကလုာ်ကဒဲကဒဲတဆီန့ၣ် အဝဲန့ၣ် နလဲၤတၢ်က့ၤတၢ်ဖးကီညါ, ဒီးယသးလၢ အဒိ ယနၢ်ဟူမးတဘျီဃီယသးလၢ KTLA ကီၢ်သူလ့ၤပဒိၣ်လၢ KTLA ဒုးထီၣ်ဝဲန့ၣ် ကမၤဝဲဘိးဘၣ်ရၤလီၤတၢ်သဘျ့မနုၤလဲၣ်. အမ့ၢ်ဘိးဘၣ်တၢ်သဘျ့နာ်က့န့ၣ် အကံၢ်အစီတအိၣ်ဘၣ် မ့ၢ်မနုၤလဲၣ်. အဝဲဒၣ် အမ့ၢ်အိၣ်ဒၣ်ခံဂၤသၢဂၤလီၤ. မ့မ့ၢ်လၢ မ့ၢ်က့ၤလီၤလၢကီၢ်သူလ့ၤပူၤဒီး မ့ၢ်အိၣ်ဖှိၣ်ရိ မ့ၢ်ထံၣ်လိာ်သးကိးဂၤဒဲး KNU, DKBA, PC ကိးဂၤဒဲး အသးမ့ၢ်လီၤပလီၢ်ဒီး မ့ၢ်မၤဝဲဒီး အဝဲန့ၣ်အိၣ်ဒီးခံစီလီၤတံၢ်လီၤဆဲးလီၤ. အဝဲန့ၣ် တဂၤလၢယတၢ်နၢ်ပၢၢ်မ့ၢ်နကမၣ်ဘၣ်န့ၣ် မၤဝဲအံၤန့ၣ်မ့ၢ်န့ၢ်ဒီး ပှၤအါဂၤမ့ၢ်သးလီၤပလီၢ်လၢကသူၣ်ထီၣ်ကီၢ်သူလ့ၤပဒိၣ်န့ၣ် ကဘၣ်မ့ၢ်လၢထံသဘျ့ကီၢ်သဘျ့အီၤ တမ့ၢ်အသိးလၢ အဝဲ KNU ဟးလိာ်တဲဝဲကသူၣ်ထီၣ်ကီၢ်သူလ့ၤပဒိၣ်လၢ federal ဘၣ်. နမ့ၢ်သူၣ်ထီၣ်ကီၢ်သူလ့ၤပဒိၣ် federal နတလီၤဆီဒီး NUG ဘၣ် တၢ်တခါခီလီၤ. အဝဲန့ၣ် အဝဲဒၣ် မ့မ့ၢ်လၢထံသဘျ့ကီၢ်သဘျ့အီၤဒုန့ၣ် ခီမီန့ၣ် ဘူၣ်ဘၣ်တၢ်သဘျ့မ့ၢ်ဝံၤလံဘျီဒီး ဝဲန့ၣ်မ့ၢ်အိၣ်လၢကီၢ်ချၢ နအိၣ်လၢအမဲရကၤ နအိၣ်လၢ Canada န lobby ဝဲန့ၣ် ပဒိၣ်န့ၣ်န့ၣ်လီၤ. နပဒိၣ်န့ၣ် နဘၣ် lobby အီၤကယီကယီ နမၤတၢ်တန့ၢ်တၢ်ဘၣ်. ယဆိကမိၣ်ပှၤ နဘူၣ်ဘၣ်တၢ်သဘျ့ဖြးဘျီဃီ ပှၤကတူၢ်လိာ်နၤဖြးန့ၣ် တအိၣ်ဘၣ် တၢ်ဝဲန့ၣ်. နာ်က့အီၤဒုန့ၣ် နကဘၣ်သူၣ်ထီၣ်ကယီကယီ ဒ်သိးလၢ Palestine န့ၣ် ဘူၣ်ဘၣ်တၢ်သဘျ့ခါန့ၣ် မတဂၤမးတတူၢ်လိာ်ဘၣ် ဘၣ်ယၤ ဖျါ ပှၤကိးလၢ stateless လီၤ အဝဲ Yasser Arafat န့ၣ် သံဂၤန့ၣ်ဝဲယၤ. နာ်က့လၢခံန့ၣ် ပှၤလၢအအိၣ်မူဂ့ၤသ့ၣ်တဖၣ်န့ၣ် ဂဲၤလိာ်ဝဲဒၣ် အနံၣ် 30 ဘျဲၣ်တီၢ်ပူၤန့ၣ် ပှၤ Palestine ဝဲန့ၣ် ဂဲၤလိာ်ဂဲၤလိာ်ဂဲၤလိာ်ဝဲဒီး ခဲကနံၣ်န့ၣ် ထံကီၢ်ပာ်ပနီၣ်ဒီဒူၣ်လံမး. အဃိန့ၣ်ဒီး နာ်က့န့ၣ် တၢ်ဂ့ၢ်ကီအိၣ်ဝဲဒၣ်လၢတၢ်လၢ Palestine တၢ်လီၢ်ဒီး အံၣ်စရ့လးတၢ်လီၢ်န့ၣ် မဲာ်မုၢ်ခိၣ်ဘၣ်ဒၣ် မဲာ်မုၢ်ခိၣ်အဃိန့ၣ်ဒီး ပှၤအဝဲလၢအကပၢဝဲတၢ်လီၢ်တၢ်ကျဲအဂီၢ်န့ၣ် ဖးကီညါတၢ်ဝဲန့ၣ် တၢ်လီၢ်ဒီး ယဆိကမိၣ်န့ၣ် Palestine အမ့ၢ်အိၣ်ဘၣ်တၢ်လီၢ်ဒ်သိးအဝဲပှၤကညီအတၢ်လီၢ်ဒ်သိးလၢကီၢ်သူလ့ၤပူၤဒီး ခဲကဲ Palestine န့ၣ် အကီၢ်န့ၣ်လံယ့မး အံၣ်စရ့လးမၤအီၤတပ့ၢ်ဘၣ်. မ့ၢ်အံၣ်စရ့လးမၤနာ်က့တန့ၢ်ဘၣ်. နာ်က့နအိၣ်လၢမဲာ်မုၢ်ခိၣ်လီၤဒီး ပှၢ်တၢ်န့ၣ်ဖးကီညါယဲ အိၣ်လၢဘၣ်ခူၣ်ဝဲဒၣ်တၢ်ပူၤလီၢ်ခိၣ်လာ်ဒ်သိးဝံၤလဲၤလိာ်လီၤတၢ်န့ၣ် ဝဲပှၤကညီဒီးပတီၢ်လၢပဘၣ်ခူၣ်တၢ်ပူၤဒ်သိးဝံၤဒ်တအိၣ်ဘၣ်. နာ်က့အီၤဒီး ယဆိကမိၣ်န့ၣ် တၢ်ဒုးတၢ်ယၤမ့ၢ်အိၣ်တပှၢ်တၢၢ်ဒီး ပှၤမုၢ်ကညီန့ၣ်မ့ၢ် ပှၤကညီန့ၣ်မ့ၢ်ပာ်သးလၢကဒုးန့ၢ်က့ၤကီၢ်သူလ့ၤ ထံသဘျ့ကီၢ်သဘျ့ဒီး အတၢ်ဒဲးတၢ်ကျဲၤမ့ၢ်အိၣ်ပတီၢ်ထဲသိး Vietnam ခးဒီးအမဲရကၤန့ၣ်ဒီး ယဆိကမိၣ် ကီၢ်သူလ့ၤန့ၣ်အန့ၣ်မး ခီမီဒီး နမ့ၢ်ဂဲၤလိာ်ပျၢ်လၢထံဂၤကီၢ်ဂၤယဲန့ၣ် နာ်က့အီၤဒီး နမ့ၢ်မၤတၢ်ကဲရဲၣ်ရဲၣ်ကဲရဲၣ်ရဲၣ်ယါဒီး အတကဲထီၣ်ဘၣ် ယဆိကမိၣ်. အဝဲန့ၣ်မ့ၢ်တၢ်တခါလၢယအဲၣ်ဒိးဟ့ၣ်ခီဟ့ၣ်နီၤဘၣ်ဃးလၢ exile government ပှၤလၢအတနၢ်ပၢၢ်ဘၣ်မ့ၢ်ဂ့ၤ ပှၤလၢအဲၣ်ဒိးသ့ၣ်ညါအါထီၣ်မ့ၢ်ဂ့ၤ ပှၤအဲၣ်ဒိးမၤလိတၢ်ဒီးသုကစၢ်စဲးမၤလိတၢ်ဂ့ၤ ဘၣ်ဃးလၢတၢ်ကတိၤ exile government န့ၣ် ကီၤလၤဝါခွဲးလီၤဝဲတခါတခါတခါမးနီၤ ခွဲးလီၤဝဲတခါတခါဒီး တဒ်သိးဘၣ်. အဃိန့ၣ်ဒီး မ့ၢ်တဲဒုးတလၢာ်တကၠီဘၣ်. ဘၣ်ဆၣ်သနာ်က့ဒီး အဝဲဒၣ်တဲသုလၢ တစဲးတမှဲၤလၢသုဒီးသုနၢ်ပၢၢ်ကညီအဂီၢ်မးနီၤ. အဝဲန့ၣ်လီၤ အဝဲန့ၣ် exile government အဃိန့ၣ်ဒီး နမ့ၢ်လဲၤဝဲဒၣ်လၢ နမ့ၢ်တလဲၤလၢထံသဘျ့ကီၢ်သဘျ့ဘၣ် အဒ်သိးလၢယတဲပူၤကွံာ်လီၤ ဒ်သိးလၢက့ၤပျးသုတၢ်ဂီၤအဒိ နမ့ၢ်တလဲၤဝဲဒၣ်လၢထံသဘျ့ကီၢ်သဘျ့ နမ့ၢ်လဲၤဝဲဒၣ်လၢ federal န့ၣ်ဒီး အဝဲန့ၣ်ဒုဒီး နကဘၣ်က့ၤတဲသကိးဒီးပယီၤလီၤ. မ့ၢ်နမ့ၢ်လဲၤထံသဘျ့ကီၢ်သဘျ့အီၤဒုဒီး ပှၤကညီန့ၣ်ကဘၣ်သူၣ်ထီၣ်ပဒိၣ် ခဲကဲန့ၣ် ယတဲပှၤကညီန့ၣ် ပဒိၣ်တအိၣ်ဘၣ်. ပဒိၣ်အိၣ်မး KTLA သူၣ်ထီၣ်နၢ်ပှၤတတူၢ်လိာ်မးတဘၣ်. ကဲဝဲပဒိၣ်လၢ အဝဲ ကဒုကယီၢ်ပဒိၣ် ပတဲလဲၣ် ပဒိၣ်လၢအတလီၤတံၢ်လီၤဆဲးဘၣ်န့ၣ်မ့ၢ်ဧါ. အဝဲန့ၣ် ပဒိၣ်ဝံၤလံလီၢ်ခံလီၤန့ၣ် အစှၤကတၢၢ်န့ၣ် နမ့ၢ်ဘူးဝဲတၢ်သဘျ့ နခဲ VC န့ၣ် ကဘၣ်အိၣ်ဒီးတၢ်လီၢ်တခါလၢမ့ၢ် နကဘူးဘၣ်ဒီးတၢ်သဘျ့လၢကီၢ်ချၢဒုတကဲထီၣ်ဘၣ်. နသူၣ်ထီၣ်ကီၢ်သူလ့ၤပဒိၣ်လၢကီၢ်ချၢန့ၣ် အတကဲထီၣ်ဘၣ်. ကဲထီၣ် intervene ခဲလၢာ်လီၤတၢ်ဒ်န့ၣ် ကဘၣ်ဘူး ကဘၣ်သူၣ်ထီၣ်ကီၢ်သူလ့ၤပဒိၣ်လၢကီၢ်သူလ့ၤအပူၤ, ကဘၣ်ဘူးဘၣ်လီၤထံသဘျ့ကီၢ်သဘျ့လၢကီၢ်သူလ့ၤအပူၤ, အိၣ်မ့ၢ်တသ့မးမး ဘၣ်စံၣ်ထီၣ်မးလီၤ ပှၤကိးဒၣ်လၢ exile government ဝဲန့ၣ်. အဃိန့ၣ် တၢ်သွၣ်သွါအဃိန့ၣ် နဘူးဘၣ်မ့ၢ်ဂ့ၤမးဒီး နကလဲၤလၢ recognize နဘၣ်ဂဲၤလိာ်ကယဲန့ၣ်မးနီၤ. အဃိန့ၣ်ဒီး ခဲခဲအီၤဒုဒီး ပှၤလၢသီလီၢ်ကီၢ်ဝဲဒၣ်အိၣ်, ပှၤလၢလီၢ်ကီၢ်အိၣ်နာ်က့ဒီး ပှၤအါဂၤ ပှၤလၢအအိၣ်ဒီးတၢ်စိတၢ်ကမီၤဘၣ်ဒီး တမၤဝဲဒီး မၤဝဲဒီးနမၤကသ့ဧါ, မ့ၢ်ဧါနီၤ. အဃိန့ၣ်ဒီး ခီဖျိလၢတၢ်ဂ့ၢ်ဝဲအဃိန့ၣ်ဒီး ခီဖျိလၢ KNU န့ၣ် အဝဲအဲၣ်ဒိးဝဲဒၣ်လၢတၢ်အိၣ်ဖှိၣ်အဃိန့ၣ်ဒီး ဆူညါဒီး အဝဲဒၣ်ကျဲအိၣ်တဘိလၢကဘၣ်က့ၤတဲသကိးကဒါဒီးပယီၤလီၤမး detail လီၤ. အဃိန့ၣ်ဒီး အဝဲကဘၣ်က့ၤ follow ဝဲဒၣ် ကဘၣ်မၤပိာ်ထွဲဝဲတၢ်နဲၣ်ကျဲဝဲမး detail လီၤဒီး ကဘၣ်အိၣ်တကိးတကိးဝဲဒၣ် ဝံမး engage ဝံမးလဲၤ human rights လီၤ. အဝဲန့ၣ် KNU တၢ်န့ၣ် အကလဲၤယါန့ၣ်လီၤမး. အမ့ၢ်တလဲၤလၢထံသဘျ့ကီၢ်သဘျ့န့ၣ် ကျဲလၢအဂၤလဲၤတအိၣ်နီတဘိဘၣ်. ဘၣ်သးလဲၤန့ၣ် လဲၤအီၤနံၣ် 1000 2000 န့ၣ် နကန့ၣ် ကဘၣ်မၤကဝဲကျဲဝဲအံၤလီၤ. ကဘၣ်က့ၤ detail ဒီးပယီၤ, ဝံၤလီၤနကဘၣ် living together ဒီးပယီၤ, ဝံၤလီၤနကဘၣ်လဲၤလၢ engage, ဝံၤလီၤကဘၣ်လဲၤလၢ marriage လီၤ. အဝဲန့ၣ် KNU အတၢ်န့ၣ်အိၣ်ယါလီၤ. Federal န့ၣ် အကျဲလၢအဂၤတအိၣ်ဘၣ် အိၣ်တၢ်တခါအံၤလီၤ. နလဲၤလၢထံဂၤကီၢ်ဂၤ ထံဂၤကီၢ်တဲ သုအ့ၣ်လီၤသုသးလီၤဒီး သုတၢ်ဂ့ၢ်သုကစၢ်သုဘၣ်ကျဲလီၤ. လဲၤတၢ်ဒ်သိးဒီး အဝဲတမ့ၢ်အသိးထံသဘျ့ကီၢ်သဘျ့, ထံသဘျ့ကီၢ်သဘျ့အီၤဒီး လဲၤလီၤဆီလီၤမး. အဃိန့ၣ် ဟ့ၣ်ဒီး ဟ့ၣ်ခီဟ့ၣ်နီၤက့ၤသု ဘၣ်ဃးလၢ ကီၤလၤဝါကိးလၢ exile government ဒီး တဲကဒါက့ၤဒီးတၢ်လၢအပူၤကွံာ်တစဲးတမှဲၤ မ့ၢ်ဒၣ်တၢ်ဟ့ၣ်ခီဟ့ၣ်နီၤလီၤ. မ့ၢ်ဒၣ်တဂၤနီတဂၤ ယတၢ်နၢ်ပၢၢ်ဒီးယတၢ်ဟ့ၣ်ခီဟ့ၣ်နီၤလီၤ. သုမ့ၢ်အဲၣ်ဒိးသ့ၣ်ညါထီၣ် သုမ့ၢ်အဲၣ်ဒိးဃုသ့ၣ်ညါထီၣ်ဒီး ဃုသ့ၣ်ညါထီၣ် မၤလိအါထီၣ်နၤကွၢ်. အဃိန့ၣ်ဒီး ယဲဒၣ်န့ၣ်ယဟ့ၣ်သုန့ၣ် မ့မ့ၢ်တစဲးဒီး သုမၤအါထီၣ်က့ၤဒီဒူၣ်ယါန့ၣ်မးနီၤ. ကဲ အိၣ်ဆူၣ်အိၣ်ချ့မၤန့ၢ်အီၣ်ကဲပူၤဒုၣ်ပဒါ ပှၤဒိကနၣ်တၢ်ဖိကိးဂၤဒဲးနီၤ. သးခုဒိၣ်မးလၢသုဒိကနၣ်မးနီၤ. အဃိန့ၣ် တဟါညါဒုဒီး ဟ့ၣ်ခီဟ့ၣ်နီၤသုန့ၢ်သု ဘၣ်ဃးလၢ ပဒိၣ်ကီၢ်ချၢအဂ့ၢ်မး ပဒိၣ်ကီၢ်ချၢ ဘၣ်ဃးလၢပဒိၣ်ကီၢ်ချၢ. အဃိန့ၣ် ပဒိၣ်ကီၢ်ချၢန့ၣ် အိၣ်တဘျုးခါ အိၣ်ခံခါသၢခါ လွံၢ်သၢခါလွံၢ်ခါဖဲန့ၣ် ကွဲးလီၤဝဲနီၤ. အဃိန့ၣ်ဒီး အိၣ်ဆူၣ်အိၣ်ချ့မၤန့ၢ်အီၣ်ကဲပူၤဒုၣ်ပဒါဘျီကဒီး စံးဘျုးဘၣ်လၢသုဒိကနၣ်ကိးဂၤဒဲးမးနီၤ ပှၤဒိကနၣ်တၢ်ဖိ. သုကနၣ်ဒီး အဝဲဒၣ်မ့ၢ်ကြၢးလၢပှၤအါဂၤနၢ်ဟူဘၣ်ယဲၢ်ဘၣ်ဒီး သု share ဆူညါကွ့ၢ်ကွ့ၢ်, သုမ့ၢ်ကနၣ်ဒီး သုမ့ၢ်ထံၣ်လၢတၢ်တခါဒုးတကျၢၤသံဘၣ်ဒီး သုတလိၣ် share ဘၣ်, အမ့ၢ်ယတမၢန့ၢ်ဆူၣ်ဘၣ်သုဘၣ် ကွၢ်လၢသုကစၢ်သးလီၤ. အိၣ်ဆူၣ်အိၣ်ချ့ မၤန့ၢ်အီၣ်ကဲပူၤဒုၣ်ပဒါ တဘျီကဒီး.